အဆိကတၢၢ်န့ၣ် သးခုဒီးစံးဘျုးကစၢ်ယွၤအဘျုးဖးဒိၣ်မး လၢကစၢ်ယွၤဆိၣ်ဂ့ၤပှၤ ဒီးကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပဘူၣ်ထီၣ်ဘါထီၣ်ဘၣ်ဒံးကစၢ် လၢတၢ်သဘျ့သူၣ်သဘျ့သးအဃိဒီး ပစံးဘျုးဆိကစၢ်ယွၤန့ၣ်လီၤ. ဒီးတချုးလၢပစးထီၣ်ဒံးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒံးဘၣ်ဒီး တၢ်အဆိကတၢၢ် သးအိၣ်ဆၢဂ့ၤဆၢဝါဘၣ်က့ၤ ပဝဲယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢဟါလၢအဂ့ၤ, ဒီးဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ဆၢကတီၢ်ခဲအံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ ပကရူၢ်သကိး လံာ်ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီး ယနီၢ်ကစၢ်ဒၣ်ဝဲ ကအိးထီၣ်တၢ်ဘါ ဒီးကွဲမုာ်ကစၢ်ယွၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုဘူၣ်အသးဆူသုအိၣ်လီၤ. ဂံၢ်ဘါထုကဖၣ်ကွဲမုာ်ယွၤ, လၢပှဲၤဒီးတၢ်အဲၣ်တၢ်သးကညီၤပၢ်သးဘိစီဆှံယွၤပကစၢ်ဧၢ, သးအံၤပှဲၤမးဒီးတၢ်စံးဘျုးက့ၤယွၤအဘျုးဖးဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်ဘူးကတၢၢ်, မုၢ်နၤဒီတနၤညါ ကစၢ်ပူၣ်မံပှၤ, ဒီးပဖုၣ်ပၢၢ်ထီၣ်ဘၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပထံၣ်န့ၢ်ဆၣ်ဆူတၢ်ဘၣ်တ့ဃံလၤ လုၢ်ဒိၣ်ပှ့ၤဒိၣ်, ဒီးပဒိးန့ၢ်ဘၣ်တၢ်မူအသါ, ဒီးပကဒိးန့ၢ်ဘၣ်တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးစးထီၣ်လၢဂီၤဒီးတုၤလီၤလၢဆၢကတီၢ်နၣ်ရံၣ်အံၤ, ကစၢ်ယွၤစိာ်ဆၢခီဖျိပှၤ တဂၤလၢပလီၢ်ပကျဲသနၢၣ်ဒၣ်ဝဲ, လၢပတၢ်အိၣ်တၢ်ဆိးလၢပတၢ်ဖံးတၢ်မၤ, ကစၢ်ယွၤ ကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, ဒီးလီၤဆီဒၣ်တၢ်ဟးဒီးကတီၢ်နၣ်ရံၣ်အံၤ, ပဒိးန့ၢ်ဘၣ်ဒ်တၢ်ခွဲးတၢ်ယာ် လၢပကပာ်ဖှိၣ်ထီၣ်ပသး ဒီးပကဘူၣ်သကိးဘါသကိးယွၤ, ဒီးအဒိၣ်ကတၢၢ် ကစၢ်ယွၤကတဲာ်ကတီၤန့ၢ်ပှၤ, ကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ခီဖျိလၢပဝဲပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, ပကနၢ်ဟူဘၣ်ဒံးအီၤ, ဒီးပကမၤလိဘၣ်ဒံးအီၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဟးဒီးကတီၢ်နၣ်ရံၣ်အံၤကစၢ်ဧၢ, ဆိၣ်ဂ့ၤဘၣ်က့ၤ ကစၢ်ဖိမုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ကစၢ်ယွၤကဖှူအီၤလၢယွၤသးမုၣ်စီဆှံ, ထးခိၣ်တၢ်စံးတၢ်ကတိၤ, ဒီးတၢ်လၢအဝဲဟ့ၣ်ခီဟ့ၣ်နီၤဝဲ, ဒီးအတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်အံၤန့ၣ် ကကဲထီၣ်သးအတၢ်ဂံၢ်တၢ်ဘါ လၢလၢပှဲၤပှဲၤလၢပဝဲပှၤဒိကနၣ်တၢ်ကိးဒံနီၢ်ဂၤဒဲးအဂီၢ်, ဒီးအဒိၣ်ကတၢၢ် ယွၤအသးမုၣ်စီဆှံ ကဒုးနၢ်ပၢၢ်အါထီၣ်ဘၣ်ပှၤ, ဒီးကဒုးသ့ၣ်ညါနၢ်ပၢၢ်ဘၣ်ပှၤ လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီအပူၤ, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢသ့ မူထွဲမၤထွဲ ဒီးတိၢ်န့ၢ်ဖံးဃာ်, ဒီးဟ့ၣ်ခီဟ့ၣ်နီၤဘၣ်က့ၤ ပှၤလၢအလိၣ်ဘၣ်ပတၢ်မၤစၢၤသ့ၣ်န့ၣ် ပဆၢထီၣ်မၤစၢၤဘၣ်န့ၣ်တက့ၢ်. ဒီးတၢ်ထုကဖၣ်သကွံာ်ကညး လၢကဘၣ်တၢ်ဘိးဘၣ်သ့ၣ်ညါအီၤ, ကမ့ၢ်တၢ်လုၢ်လၢအထီၣ်ဘးဆူကစၢ်ခီၣ်ထံးမဲာ်ညါ, ဒ်န့ၣ်အသိးတၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးအဒိၣ်ကတၢၢ် ပဝဲဒီပုၢ်ဒီဝဲၢ် မိၢ်ပၢ်သရၣ်သမါလၢပမၤသကိးတၢ်ဒီး မၤသကိးတၢ်ဒီး ယၤလၢဟးဒီးကတီၢ်နၣ်ရံၣ်အံၤ ခီဖျိတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ညါအံၤ, တဂၤလၢလီၢ်ကျဲသနၢၣ်ဒၣ်ဝဲ ခီဖျိလၢတၢ်ဒ့တၢ်အူ တနီၤနီၤလၢတၢ်အံးထွဲကွၢ်ထွဲစဲးဖီကဟၣ်အပူၤ, တနီၤလၢတၢ်ဒိတၢ်ဂီၤအပူၤ, ဒီးအဒိၣ်ကတၢၢ် ပဆၢဆၢဘၣ်က့ၤယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါ, မ့ၢ်ဟဲဒီးတၢ်ဝံတၢ်ယိး, မ့ၢ်ဟဲဒီးတၢ်ဆိကမိၣ်ဆိကမး တၢ်ကူၣ်ထီၣ်ဖးလီၤအကလုာ်ကလုာ်ဘၣ်ဆၣ်သနာ်က့ဒီး တုၤမ့ၢ်သူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါဒီး ဝံသးစူၤကစၢ်ကပျၢ်လၢ်ဘၣ်န့ၢ်အဝဲသ့ၣ်တဖၣ်အတၢ်ဂံၢ်စၢ်ဘါစၢ်, တၢ်သရူးတၢ်ကမၣ်လၢကခိးတြီတၢ်ဆိၣ်ဂ့ၤကျဲသ့ၣ်တဖၣ်, ဒီးကစၢ်ယွၤကမၤပှဲၤက့ၤအဝဲသ့ၣ်တဖၣ်လၢယွၤအသးမုၣ်စီဆှံ မျးကယၤပှဲၤပှဲၤ, ဒီးတၢ်လၢအဝဲသ့ၣ်တဖၣ်နၢ်ဟူဝဲ, ဒီးတၢ်လၢအဝဲသ့ၣ်တဖၣ်မၤလိန့ၢ်ဝဲသ့ၣ်တဖၣ်အံၤန့ၣ် ကစိာ်မူစိာ်ဂဲၤ, ဒီးကကဲထီၣ်က့ၤသးအတၢ်ဂံၢ်တၢ်ဘါ, တၢ်အိၣ်မူအခီၣ်တဃၣ်လၢတၢ်အိၣ်မူတၢ်လဲၤဆူညါပူၤသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဒီးဒ်န့ၣ်အသိးဟးဒီးကတီၢ်နၣ်ရံၣ်အံၤ ပဒိးအးလီၤက့ၤ ပတၢ်ဆၢကတီၢ် ပနီၢ်ခိပနီၢ်သးလၢကစၢ်ယွၤစုပူၤလၢာ်လၢာ်ဆ့ဆ့လီၤ. တမ့ၢ်လၢပတၢ်ဂ့ၤတၢ်ဝါ ပတၢ်စီတၢ်ဆှံအဃိဘၣ်. ပမ့ၢ်ပှၤဟီၣ်ခိၣ်ဖိ ပအိၣ်ပှဲၤမးဒီးဟီၣ်ခိၣ်အဃံၤမူး ပအိၣ်ပှဲၤမးဒီးတၢ်ဂံၢ်စၢ်ဘါစၢ်လီၤ. ဝံသးစူၤကစၢ်ဧၢ, ကွၢ်ကပာ်န့ၢ်ပတၢ်ဂံၢ်စၢ်ဘါစၢ်, ဒီးတူၢ်လိာ်န့ၢ်ပတၢ်ထုကဖၣ်သကွံာ်ကညး, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤ, ဒီးပတၢ်မၤလၤကပီၤကစၢ်ယွၤတဘျီညါအံၤန့ၣ် ကမ့ၢ်တၢ်လုၢ်လၢ တူၢ်ထီၣ်ထီၣ်ဘးဆူကစၢ်ခီၣ်ထံးမဲာ်ညါ, ဒီးကဟ့ၣ်ထီၣ်ဘၣ်ကစၢ်လၢတၢ်နၢမူနၢဆှီ, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၢ်ဒီးပတၢ်အိၣ်မူဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မူဒီးမၤလၤကပီၤကစၢ်ယွၤအါန့ၢ်ဒိၣ်န့ၢ်ဒံးလီၤသ့န့ၣ် ဝံသးစူၤ ပဆၢထီၣ်မၤစၢၤဘၣ်ပှၤန့ၣ်တက့ၢ်. ကစၢ်ဧၢ, တမ့ၢ်လၢပတၢ်ဂ့ၤအဃိဘၣ်. မ့ၢ်တခီ ပဒိးသန့ၤထီၣ်ပသးလၢနဖိခွါပှၤကစၢ်ဖိယ့ၣ်ၡူးခရံာ်အဃိ, ဃ့ကညးနၤ ဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဟါဒီးကတီၢ်နၣ်ရံၣ်အံၤ ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိး ထါသးဝံၣ် အသီန့ၣ် 234, အသီန့ၣ် 234, တၢ်အဲၣ်လၢဟံၣ်ပူၤ, အိၣ်ဝဲဒၣ်လွံၢ်ဆၢဒီးပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိး ကိးဆၢဒၢးန့ၣ်တက့ၢ်. ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ မၤလၤကပီၤယွၤ ခီဖျိတၢ်သးဝံၣ် ဒီးပစံးဘျုးစ့ၢ်ကီး ပသရၣ်လၢဆှၢပှၤလၢတၢ်ဒ်န့ၣ်လီၤ. ဟါဒီးကတီၢ်နၣ်ရံၣ်အံၤ ပာ်ဖျါထီၣ်ဝဲဒၣ်လံာ်စီဆှံခံတီၤ ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ ဃုထၢထီၣ်ဝဲအသိးန့ၣ် တၢတတီၤန့ၣ် ဖျါဖဲ လံာ်ယိၤၡူအဆၢဒိၣ် 24 အဆၢဖိ 15, လံာ်ယိၤၡူအဆၢဒိၣ် 24 အဆၢဖိ 15, ဒီးမ့မ့ၢ်တၢ်အၢလၢသုမဲာ် လၢသုကမၤယွၤအတၢ်ဒီး ကစၢ်တဖၣ်လၢသုပာ်မၤအတၢ်လၢအအိၣ်လၢထံမိၢ်ပှၢ်ဝၤဘးခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိးလၢအကီၢ်ပူၤအကစၢ်တဖၣ်မ့ၢ်ဂ့ၤ, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိ ပကမၤယွၤအတၢ်လီၤ. ခံတီၤတတီၤန့ၣ် ဖျါဖဲလံာ်မၤတၢ်အဆၢဒိၣ် 10 အဆၢဖိ 1, လံာ်မၤတၢ်အဆၢဒိၣ် 10 အဆၢဖိ 1, ဒီးမတၤတဂၤအမံၤ စီၤကန့လံး သုးဖိ 100 အခိၣ် ဘၣ်ဃးဒီးသုးဖိတဖုကိးအမံၤလၢအံၤတလံ အိၣ်ဝဲလၢကဲစၤရံးအပူၤတဂၤလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. ဟါဒီးကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ လၢအမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ် စၢ်လါမုၣ်အစုပူၤလၢလၢပှဲၤပှဲၤန့ၣ်လီၤ. မ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤအစိၤစိၤဃၣ်တက့ၢ်. ပစံးဘျုးက့ၤကစၢ်ယွၤ ဘျုးဖှိၣ်ဒိၣ်မးလၢပချုးန့ၢ်ကဒီးဝဲဒၣ်နွံဖးဖီတၢ်ဘူၣ်တၢ်ဘါဒ်သိးအံၤ, လၢပကပာ်ဖှိၣ်ထီၣ်သကိးဘၣ်ပသး ဒီးစံးဘျုးစံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤ လၢတၢ်သးတဖျၢၣ်ဃီဒ်အံၤအဃိန့ၣ်လီၤ. ဟါလၢအဂ့ၤကိးဂၤဒဲး ဒ်န့ၣ်အသိး မိၢ်ပၢ်ဒီပုၢ်ဒီဝဲၢ်တနီၤ ကအိၣ်ဝဲဒၣ်လၢ တၢ်လီၢ်အဂုၤအဂၤ လၢတၢ်လီၢ်အါတီၤ ဒီးလၢကီၢ်ချၢတနီၤ လၢကီၢ်ပူၤတနီၤ လၢတၢ်လီၢ်အါပူၤအဃိဒီး အဆိကတၢၢ်န့ၣ် ပကစံးပဝဲဒၣ်လၢ ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဂ့ၤခဲလၢာ်လီၤ. ပအဲၣ်ဒိးဆၢဂ့ၤဆၢဝါလိာ်သကိးပသးလီၤ. တၢ်ဘျုးဒိၣ်မးလီၤ. တလါညါအံၤ မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါဒီတလါညါလီၤ. ဒီးပနၢ်ဟူဘၣ်စ့ၢ်ကီး ခရံာ်ဖိဟံၣ်ဖိဃီဖိအဂ့ၢ် လၢတၢ်ကစီၣ်လၢပနၢ်ဟူဘၣ်အီၤ တဘျီဘၣ်တဘျီစ့ၢ်ကီးန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢကကဲထီၣ်တၢ်ဂံၢ်တၢ်ဘါလၢပဂီၢ်လီၤ. အဂ့ၢ်ဒ်အံၤ, ဒ်ပသူၣ်ထီၣ်တ့ၢ်လံခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိး, ပလဲၤခီဖျိတ့ၢ်လံ တလါဘၣ်တလါ, ဒီးပသ့ၣ်ညါလၢပအိၣ်ဒီး လါတလါညါအံၤမ့ၢ်လါလီၤဆီ လၢအမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါအသိးန့ၣ်ဒီး တလၢာ်ဒံးဘၣ်အဃိဒီး ပကဆဲးဟံးန့ၢ်သကိးသးအတၢ်ဂံၢ်တၢ်ဘါ လၢအမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိ တၢ်ဂ့ၢ်စ့ၢ်ကီးန့ၣ်လီၤ. လံာ်စီဆှံခံတီၤလၢယဃုထၢထီၣ်န့ၣ် တၢ်ဂ့ၢ်လၢပသးအိၣ်မၤလိန့ၣ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိစံးတၢ်န့ၣ် မ့ၢ်မနုၤလဲၣ်. အဝဲအံၤမ့ၢ်တၢ်သံကွၢ် လၢပဝဲနၤယၤသ့ၣ်တဖၣ် လၢပသူၣ်ထီၣ်တ့ၢ်လံခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအဃိန့ၣ်လီၤ. ခရံာ်ဖိဟံၣ်ဖိဃီဖိစံးတၢ်န့ၣ်မ့ၢ်တၢ်မနုၤလဲၣ်. တၢ်ကတိၤလၢညါ ပှၤကညီတဂၤန့ၣ်န့ၣ်ဒီး တုၤအအိၣ်ဖျဲၣ်ထီၣ်န့ၣ်န့ၣ်ဒီး အဝဲန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ မ့ၢ်ဖိသၣ်, ဒ်ဖိသၣ်အန့ဆၢၣ်အသိး ဘၣ်ဒိၣ်ထီၣ်ဝဲဒၣ်န့ၣ်လီၤ. ဒိၣ်ထီၣ်ဝဲဒၣ်တဆီဘၣ်တဆီဒီး တုၤလၢသးစၢ်အဆၢကတီၢ်, တုၤလၢသးစၢ်အဆၢကတီၢ်န့ၣ်န့ၣ်ဒီး အဝဲပကိးလၢပှၤသဘျ့လီၤ. ပှၤသဘျ့ဒီးလၢခံန့ၣ်န့ၣ်ဒီး ပသ့ၣ်ညါလၢဖဲပှၤသဘျ့ဝံၤအလီၢ်ခံန့ၣ်န့ၣ်ဒီး အန့ၣ်န့ၣ် တုၤမ့ၢ်အဝဲဆီဟံၣ်ဆီဃီန့ၣ်န့ၣ်ဒီး ပသ့ၣ်ညါလၢကဲထီၣ်ဝဲဒၣ်ပှၤသူၣ်ထီၣ် အန့ၣ်န့ၣ် ဟံၣ်ဃီတဒူၣ်, ဟံၣ်ဖိဃီဖိတဒူၣ်. အဃိန့ၣ်န့ၣ်ဒီး ဟံၣ်ဖိဃီဖိ ဟံၣ်ဃီလၢပသူၣ်ထီၣ်အီၤန့ၣ်န့ၣ်ဒီး မ့ၢ်ပှၤစူၢ်က့ၤနာ်က့ၤခရံာ်အဃိန့ၣ်န့ၣ်ဒီး ဘၣ်တၢ်ကိးအီၤလၢ ပှၤခရံာ်ဖိအဟံၣ်ဖိဃီဖိန့ၣ်လီၤ. ခရံာ်ဖိဟံၣ်ဖိဃီဖိအါထီၣ်ဒီး ကဲထီၣ်ဝဲဒၣ်ပှၤတဒူၣ်, ဒီးပှၤတဒူၣ်အဝဲန့ၣ်န့ၣ်ဒီး ပကိးအီၤလၢယွၤအဒူၣ်န့ၣ်လီၤ. အဃိန့ၣ်န့ၣ်ဒီး ပဝဲပှၤခရံာ်ဖိ, ခရံာ်ဖိဟံၣ်ဖိဃီဖိန့ၣ်န့ၣ်ဒီး အတၢ်ဘၣ်ထွဲန့ၣ်န့ၣ်ဒီး ကဘၣ်အိၣ်ဒီးယွၤ ဒီးခရံာ်အတၢ်အိၣ်မူန့ၣ် ကဘၣ်ဒိၣ်စိလၢဟံၣ်ဒူၣ်ဃီထၢအပူၤန့ၣ်လီၤ. ခရံာ်ဖိဟံၣ်ဖိဃီဖိနီၢ်နီၢ်တဒူၣ်န့ၣ်န့ၣ်ဒီး ခရံာ်အက့ၢ်အဂီၤ, ခရံာ်အလၤကပီၤန့ၣ်န့ၣ် ကဘၣ်အိၣ်ဖျါဝဲဒၣ်ဒီး ပှၤထံၣ်န့ၢ်က့ၤဝဲဒၣ်ခရံာ်အတၢ်အိၣ်မူလၢ ခီမ့ၢ်န့ၣ်န့ၣ်ဒီး ဟံၣ်တဖျၢၣ်အပူၤ, ဟံၣ်ဒူၣ်ဃီထၢတဖျၢၣ်အပူၤ ကဘၣ်သ့ဝဲဒၣ်စ့ၢ်ကီးန့ၣ်လီၤ. ခရံာ်ဖိဟံၣ်ဖိဃီဖိအပနီၣ်န့ၣ်န့ၣ်ဒီး မ့ၢ်ဝဲဒၣ်ကစၢ်ခရံာ် ဒီးထူၣ်စုညါန့ၣ်လီၤ. တၢ်ပနီၣ်န့ၣ်လီၣ်ဖျါထီၣ်ဝဲဒၣ် ပတၢ်မ့ၢ်တၢ်ဒ်ပမ့ၢ်တၢ်အသိးစ့ၢ်ကီးန့ၣ်လီၤ. ပှၤဒီမါဝၤအိၣ်ဝဲဒၣ်ခံဂၤ သူၣ်ထီၣ်ဟံၣ်ဃီ ဒီးအိၣ်ဒၣ်လၢဟံၣ်တဖျၢၣ်ဃီလီၤ. ဘၣ်ဆၣ်သနာ်က့ဒီး ဝၤတဂၤန့ၣ်န့ၣ်ဒီး တမ့ၢ်ပှၤစူၢ်က့ၤနာ်က့ၤခရံာ်ဘၣ်, မ့ၢ်ဝဲဒၣ် ဗုဒ္ဓဘာသာ, ဒီးမါတဂၤန့ၣ်န့ၣ်ဒီး မ့ၢ်ပှၤခရံာ်ဖိ, မ့ၢ်ပှၤစူၢ်က့ၤနာ်က့ၤခရံာ်. ဖဲန့ၣ်န့ၣ် မါတဂၤန့ၣ်န့ၣ် အဝဲတဲဒၣ်ဒ်လဲၣ်, ယကဘှီထီၣ်ဝဲဒၣ် လံာ်စီဆှံအလီၢ်, လံာ်စီဆှံအလီၢ် ဒီးလံာ်သးဝံၣ်အလီၢ်န့ၣ်လၢဟံၣ်ဖီခိၣ်နီၤ. နဲနၤတခီန့ၣ် နကဘၣ်ဘှီထီၣ်ဝဲဒၣ် နတၢ်ဘူၣ်တၢ်ဘါအလီၢ်, ခီမီန့ၣ်န့ၣ်ဒီး နကစၢ်ယွၤအလီၢ် အစ့ၣ် တၢ်ဘါအစ့ၣ်န့ၣ်န့ၣ် နကဘၣ်ဘှီလၢဟံၣ်ဖီလာ်န့ၣ်လီၤ. အဃိန့ၣ်န့ၣ်ဒီး ဟံၣ်ဒ်သိးအံၤတဖျၢၣ် လၢတၢ်စူၢ်တၢ်နာ်တဒ်သိးဘၣ်အဃိန့ၣ်န့ၣ်ဒီး ကဘၣ်လဲၤခီဖျိမုၢ်နံၤမုၢ်သီသ့ၣ်တဖၣ်န့ၣ်န့ၣ်ဒီး ပထံၣ်ဘၣ်လၢ 1 စီၤပၤအဆၢဒိၣ် 18 အဆၢဖိ 21 န့ၣ်န့ၣ်ဒီး စီၤအ့လံယၤန့ၣ် အဝဲဟဲဒၣ်ဆူပှၤဂီၢ်မုၢ်ခဲလၢာ်အအိၣ်ဒီး စံးဝဲဒၣ်, သုကလဲၤတကျဲၤတကျဲၤလၢတၢ်ခံမံၤအဘၢၣ်စၢၤဆံးအံၤလဲၣ်. ယွၤမ့မ့ၢ်ကစၢ်ဒီး လူၤအီၤတက့ၢ်. မ့မ့ၢ်ဘၤလး မ့မ့ၢ်ကစၢ်ဒီးလူၤအီၤတက့ၢ်. ဒီးပှၤဂီၢ်မုၢ်တစံးဆၢဘၣ်နီတဘီဘၣ်. မ့မ့ၢ်စီၤပီလူးအီၤန့ၣ်တြီပှၤ, နီၢ်ယိာ်ဘိတဒ်သိး, တဒ်သိးန့ၣ်န့ၣ်ဒီး ပသုတယိာ်တဂ့ၤ. ဟံၣ်ဖိဃီဖိလၢအမ့ၢ်ဝဲဒၣ် ခရံာ်ဒီးဘၣ်ထွဲဒီးခရံာ်န့ၣ် အဝဲအံၤမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိနီၢ်နီၢ်န့ၣ်လီၤ. တၢ်ဂ့ၢ်လၢသးအိၣ်မၤလိ တၢတဘီန့ၣ်မ့ၢ်ဝဲဒၣ် ခရံာ်ဖိအဟံၣ်ဖိဃီဖိစံးတၢ်န့ၣ် ဘၣ်မ့ၢ်ဝဲဒၣ် ဟံၣ်ဖိဃီဖိလၢအပာ်ဒိၣ်ယွၤ, ကဘၣ်မ့ၢ်ဝဲဒၣ်ဟံၣ်ဖိဃီဖိလၢအပာ်ဒိၣ်ယွၤ, တုၤပပာ်ဒိၣ်ကစၢ်ယွၤလၢပဟံၣ်ပူၤဃီပူၤန့ၣ်န့ၣ်ဒီး အိၣ်ဒီးအသူအသ့ၣ် အိၣ်ဒီးအလၤကပီၤ အိၣ်ဒီးတၢ်ဘျုးတၢ်ဖှိၣ်သ့ၣ်တဖၣ် ဒီးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်န့ၣ်ဒီး အိၣ်ပှဲၤလၢဟံၣ်တဖျၢၣ်အပူၤန့ၣ်လီၤ. တၢ်တမံၤဂ့ၤတမံၤဂ့ၤ လၢပပာ်ဒိၣ်ပာ်ကဲအီၤန့ၣ်န့ၣ်ဒီး အိၣ်ဒီးအလုၢ်အပှ့ၤလၢပဂီၢ်စ့ၢ်ကီးန့ၣ်လီၤ. တၢ်ပာ်ဒိၣ်ပာ်ကဲမိၢ်ပၢ်, တၢ်ပာ်ဒိၣ်ပာ်ကဲသူၣ်က့သးပှၢ်, ဒီးတၢ်ပာ်ဒိၣ်ပာ်ကဲသရၣ်သမါစ့ၢ်ကီးန့ၣ်န့ၣ် လိၣ်ဝဲဒၣ်န့ၣ်လီၤ. တၢ်လၢအဂ့ၤဒိၣ်ကတၢၢ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ်မ့ၢ်ဝဲဒၣ် တၢ်ပာ်ဒိၣ်ပာ်ကဲကစၢ်ယွၤစ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး တၢ်ပာ်ဒိၣ်ပာ်ကဲယွၤ မ့ၢ်အိၣ်အဃိန့ၣ်ဒီး လၢအဘၣ်ဃးဒီးတၢ်ပာ်ကဲမိၢ်ပၢ်သူၣ်က့သးပှၢ် သရၣ်သမါတဖၣ်န့ၣ် ကဟဲအိၣ်ထီၣ်ဒၣ်ဝဲအတၢ်တၢ်ဒၣ်ဝဲလီၤ. အဃိဒီးတၢ်ပာ်ဒိၣ်ယွၤန့ၣ်န့ၣ်ဒီး ခီမ့ၢ်န့ၣ် အတၢ်ပနီၣ်စံးတၢ်တဖၣ်န့ၣ်မ့ၢ်ဝဲဒၣ် တၢ်ဒ်အံၤသ့ၣ်တဖၣ်နီၤ လၢပကမၤလိအီၤစ့ၢ်ကီးန့ၣ်လီၤ. တၢ်ပနီၣ်လၢအစံးဝဲဒၣ်လၢခရံာ်ဖိဟံၣ်ဖိဃီဖိ အက့ၢ်အဂီၤသ့ၣ်တဖၣ်န့ၣ် တၢတမံၤန့ၣ်န့ၣ် တၢ်အဲၣ်ဘူၣ်ယွၤဘါယွၤ, တၢ်အဲၣ်ဘူၣ်ယွၤဘါယွၤ, တၢ်အဲၣ်ဘူၣ်ထူဘါယွၤန့ၣ်န့ၣ်ဒီး မ့ၢ်တၢ်ပာ်ဖျါထီၣ်ဝဲဒၣ် ပတၢ်ပာ်ဒိၣ်ကစၢ်ယွၤ, တဘျီဘျီန့ၣ် ပနၢ်ဟူလၢပှၤစံးဝဲဒၣ် ယွၤမ့ၢ်သူၣ်မ့ၢ်သးလီၤ. ပှၤလၢအဘူၣ်ထီၣ်ဘါထီၣ်တဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီလီၤ. တလိၣ်လၢပဘၣ်လဲၤဘါယွၤလၢသရိာ်ဘၣ်. တၢ်ထံၣ်ဒ်သိးအံၤတဖၣ် ဒီးတၢ်ပာ်သးဒ်သိးအံၤတဖၣ်န့ၣ်န့ၣ်ဒီး မ့ၢ်တၢ်လၢအကမၣ်ဝဲဒၣ်န့ၣ်လီၤ. ဘၣ်မနုၤလဲၣ် ပမၤကမၣ်စ့ၢ်ကီး ပတၢ်ဘူၣ်တၢ်ဘါအလုၢ်အလၢ်တမံၤစ့ၢ်ကီးန့ၣ်လီၤ. ပှၤခရံာ်ဖိအဟံၣ်ပူၤန့ၣ်န့ၣ်ဒီး အအါအစှၤဒ်န့ၣ်န့ၣ်ဒီး တၢ်ဘူၣ်ယွၤဘါယွၤအလုၢ်အလၢ် အသနူသ့ၣ်တဖၣ်န့ၣ် ကဘၣ်အိၣ်လၢဟံၣ်ပူၤဒ်သိး ခီမ့ၢ်န့ၣ်န့ၣ်ဒီး ဒ်ပမ့ၢ်တ့ၢ်လံခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိး လၢဟံၣ်မ့ၢ်ဂ့ၤ, လၢတၢ်ဘါယွၤသရိာ်မ့ၢ်ဂ့ၤ, ဒ်အမ့ၢ်ဝဲဒၣ်တၢ်လုၢ်ဟံၣ်အပူၤစ့ၢ်ကီးန့ၣ်ဒီး ပကဘၣ်တုၤ, ပကဘၣ်ရ့လိာ်မုာ်သကိးသးစ့ၢ်ကီးန့ၣ်လီၤ. တၢ်မၤမူထီၣ်တၢ်န့ၣ်မ့ၢ်ဝဲဒၣ်သးန့ၣ်လီၤ. အဃိဒီးဖဲ 1 ၡမူၤအ့လးအဆၢဒိၣ် 1 အဆၢဖိ 3 န့ၣ်, ဒီးပှၤတဂၤန့ၣ် လဲၤထီၣ်ဆူဝ့ၢ်ပူၤတနံၤဘၣ်တနံၤဒ်သိး အကဘါတၢ်ဒီးလုၢ်တၢ် တၢ်သုးမုၢ်ဂီၢ်မုၢ်အယွၤလၢၡံလိာ်အပူၤန့ၣ်လီၤ. ဒီးစီၤအ့လံအဖိခွါခံဂၤ စီၤဃၤဖနံၤ ဒီးစီၤဖံနဃၣ် ယွၤအပှၤလုၢ်တၢ်အဒိၣ် အိၣ်ဝဲဖဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်စီၤအ့လကၤနၤ အဟံၣ်ဒူၣ်တဒူၣ်လၢ တၢ်အဲၣ်ဘူၣ်ထူဘါယွၤ န့ၣ် ပာ်ဖျါထီၣ်ဝဲဒၣ်တၢ်အဲၣ်ဘူၣ်ထူဘါယွၤအဟံၣ်ဒူၣ်ဃီထၢစ့ၢ်ကီးန့ၣ်လီၤ. ဒီးတၢ်ခံမံၤတမံၤအံၤန့ၣ် ဘၣ်မ့ၢ်ပှၤလၢအမၤယွၤအတၢ်မၤ, ကဘၣ်မ့ၢ်ပှၤလၢအမၤယွၤအတၢ်မၤ ဖဲလံာ်လူၤကၣ်အဆၢဒိၣ် 2 အဆၢဖိ 36 ပာ်ဖျါဝဲဒၣ်လၢ စီၤအၤၡူၢ်အဒူၣ်အကျါန့ၣ်န့ၣ်ဒီး စီၤဖနူၤအ့လးအဖိမုၣ် ဝံနီၢ်အၤနၤန့ၣ်န့ၣ် အိၣ်ဝဲဒၣ်တဂၤ, ဒီးဝံမုၣ်တဂၤအံၤန့ၣ်န့ၣ်ဒီး အဝဲထီၣ်ပှၢ်ဝဲဒၣ်ဝံတဘျီဃီန့ၣ်ဒီး အိၣ်ဝဲဒၣ်ဒီးအဝၤ 7 နံၣ်ဝံၤန့ၣ် အဝဲအိၣ်မုာ်ကမဲတ့ၢ်ဝဲဒၣ် တုၤလၢအသးအိၣ်ဝဲဒၣ် 84 နံၣ်လီၤ. အဝဲတဟးဖးဒီးတၢ်လုၢ်ဟံၣ်နီတစုဘၣ်နီၤ. အဝဲအဲၣ်ဘူၣ်ထူဘါယွၤ, အိၣ်ဒီးတၢ်ဒုၣ်တၢ်အီၣ်, ဒီးဃ့ဘါထုကဖၣ်လၢကစၢ်ယွၤ လၢမုၢ်ဆါဆဲးလၢမုၢ်နၤ, အဝဲအံၤမ့ၢ်ဝဲဒၣ်ပှၤမၤတၢ်လုၢ်ဟံၣ်အတၢ်မၤတဂၤ, အတၢ်ပာ်ဖျါထီၣ်ဝဲဒၣ် တၢ်သကဲးပဝးသ့ၣ်တဖၣ် လၢအမ့ၢ်တၢ်မၤယွၤအတၢ်ဖံးတၢ်မၤ ပနီၣ်စ့ၢ်ကီးန့ၣ်လီၤ. ဖဲလံာ်ယိၤၡူအဆၢဒိၣ် 24 အဆၢဖိ 15 န့ၣ်န့ၣ်ဒီး ပကထံၣ်ဘၣ်လၢစီၤယိၤၡူအသးပှၢ်လံတဘျီဃီန့ၣ်ဒီး လၢအတၢ်မၤလၢခံကတၢၢ်န့ၣ် သိၣ်လိဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢ ခီပညီန့ၣ်န့ၣ် ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်နီၤ, မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤနီၤ. ဖဲန့ၣ်န့ၣ်ဒီးပှၤဂီၢ်မုၢ်သ့ၣ်တဖၣ်န့ၣ်န့ၣ်ဒီးတဲဝဲဒၣ်, မ်ပသုတလဲၤသဒၣ်ယွၤဒ်သိး ပကမၤကစၢ်အဂၤတဖၣ်အတၢ်တဂ့ၤ. ပဝဲစ့ၢ်ကီး ပကမၤယွၤအတၢ်လီၤ. အဂ့ၢ်ဒ်အံၤ, အဝဲဒၣ်မ့ၢ်ပကစၢ်လီၤ. စီၤယိၤၡူစံးဘၣ်ပှၤဂီၢ်မုၢ်သ့ၣ်တဖၣ်, သုမၤယွၤအတၢ်တကဲဘၣ်ဒီး ပှၤဂီၢ်မုၢ်စံးဆၢကဒီးဝဲ, တမ့ၢ်ဘၣ်ပကမၤယွၤအတၢ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် လၢစီၤယိၤၡူဒီးပှၤဂီၢ်မုၢ်သ့ၣ်တဖၣ်အတၢ်ပာ်ဖျါထီၣ်ဝဲဒၣ် တၢ်မၤယွၤအတၢ်ဖံးတၢ်မၤ အပနီၣ်စ့ၢ်ကီးန့ၣ်လီၤ. ဖဲလံာ်ယိၤၡူအဆၢဒိၣ် 24 အဆၢဖိ 23 န့ၣ်န့ၣ်ဒီး စီၤယိၤၡူတဲဘၣ်ဝဲဒၣ် အဝဲသ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်, ခဲကနံၣ်အံၤ သုကွံာ်တခီဘီမုၢ်ဖိအကစၢ်တဖၣ်လၢသုကျါဒီး ပာ်သုသးလၢယွၤအံၣ်စရ့လးအပူၤတက့ၢ်. ဒီးပှၤဂီၢ်မုၢ်စံးဘၣ်စီၤယိၤၡူ, ဒီးယွၤပကစၢ်န့ၣ် ပကမၤအတၢ်ဒီးအကလုၢ်န့ၣ်, အကလုၢ်အကထါန့ၣ် ပကဒိးန့ၢ်လီၤ. အဃိန့ၣ်န့ၣ် ပသ့ၣ်ညါလၢ ယွၤအပှၤဂီၢ်မုၢ်သ့ၣ်တဖၣ် အၢၣ်လီၤတ့ၢ်တၢ် လၢကမၤကစၢ်ယွၤအတၢ်ဖံးတၢ်မၤအသိးန့ၣ်န့ၣ်ဒီး မ့ၢ်စ့ၢ်ကီးတၢ်ပနီၣ်တမံၤ လၢပာ်ဖျါထီၣ်စ့ၢ်ကီးဝဲဒၣ်လၢတၢ်မၤယွၤအတၢ်ဖံးတၢ်မၤလၢ တၢ်သးတဖျၢၣ်ဃီစ့ၢ်ကီးန့ၣ်လီၤ. သၢမံၤတမံၤအံၤန့ၣ်န့ၣ် ဘၣ်ပာ်ဒိၣ်တၢ်ထုကဖၣ်ဒီးမၤဂ့ၤတၢ်, ပဘၣ်ပာ်ဒိၣ်တၢ်ထုကဖၣ်ဒီးပဘၣ်မၤဂ့ၤတၢ် ဖဲလံာ်မၤတၢ်အဆၢဒိၣ် 10 အဆၢဖိ 1 န့ၣ် ပာ်ဖျါဝဲဒၣ်လၢ န့ၣ်န့ၣ် စီၤကန့လံအဟံၣ်ဖိဃီဖိအဂ့ၢ်, ဒီးစီၤကန့လံန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢ မ့ၢ်ဝဲဒၣ်ပှၤရိမ့ၤ ပှၤသုးဖိ 100 အခိၣ်, မ့ၢ်သုးခိၣ်တဂၤလီၤ. ဒီးလံာ်စီဆှံပာ်ဖျါဒၣ်လၢ အဝဲမ့ၢ်ပှၤလၢအအဲၣ်ယွၤ, ဒီးဟံၣ်ဖိဃီဖိဒီဒူၣ်ညါန့ၣ်န့ၣ်ဒီး မ့ၢ်ပှၤလၢအအဲၣ်ယွၤပျံၤယွၤ, မ့ၢ်ပှၤလၢအယူးယီၣ်ကစၢ်ယွၤန့ၣ်လီၤ. အဝဲဒၣ်မၤစၢၤဝဲဒၣ်ပှၤယူဒၤဖိအဖှီၣ်အယာ်သ့ၣ်တဖၣ်အါမး, ဒီးတဘျီဃီန့ၣ် အဝဲသ့ၣ်ဃ့ဘါထုကဖၣ်တထံၣ်ဃီ, တထံၣ်ဃီ, အခီပညီန့ၣ်ဒီး ဘါထုကဖၣ်ထီဘိစ့ၢ်ကီးန့ၣ်လီၤ. တနံၤန့ၣ်န့ၣ် ဖဲဟါခီလီၤ 3 နၣ်ရံၣ်ဃၣ်ဃၣ်န့ၣ် အဝဲဒိးဘၣ်ဝဲဒၣ်တၢ်ထံၣ်လၢညါခီတမံၤ, အဝဲထံၣ်ဝဲဒၣ်လၢယွၤအကလူးတဂၤန့ၣ်ဟဲနုာ်လၢအဟံၣ်ပူၤတဘျီဃီန့ၣ် အတၢ်ကိးထီၣ်အီၤ, စီၤကန့လံဧၢ, အဝဲကွၢ်တဘျီဃီ ကွၢ်ထံဝဲဒၣ်တဘျီဃီန့ၣ်န့ၣ်ဒီး ကလူးလၢ ကွၢ်ထံဝဲဒၣ်ကလူးလၢတၢ်ပျံၤတၢ်ဖုးအပူၤ, ဒီးတဲဒၣ်ဒ်အံၤ, ကစၢ်ဧၢ, မ့ၢ်မနုၤလဲၣ်. ဒီးကလူးန့ၣ်စံးဘၣ်အီၤ, ယွၤတူၢ်လိာ်လံနတၢ်ထုကဖၣ်ဒီး နတၢ်ဟ့ၣ်သးကညီၤတၢ်တဖၣ်ဒီး ကစံးဆၢက့ၤနၤလီၤ. ပနာ်သပှၢ်ကတၢၢ်ဆၢဂ့ၤလၢ တၢ်ပာ်ဒိၣ်တၢ်ထုကဖၣ်န့ၣ်န့ၣ် မၤဂ့ၤတၢ်, အဃိန့ၣ်န့ၣ်ဒီး တဘျီတဘျီလၢပတၢ်ထုကဖၣ်အပူၤန့ၣ်ဒီး ပဘါထုကဖၣ်လံအဃိဒီး ပကအိၣ်ဒီးတၢ်နာ်တုၤလီၤတီၤလီၤ, ပကအိၣ်ဒီးတၢ်နာ်လၢလၢပှဲၤပှဲၤ, ပကခိးတၢ်ဆၢကတီၢ်လၢယွၤကစံးဆၢပှၤ. ဒီးလွံၢ်မံၤတမံၤအံၤန့ၣ်တဲဒၣ်ဒ်အံၤ, အဲၣ်တူၢ်တံၤတူၢ်တမှံၤနီၤ, ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ န့ၣ်န့ၣ်ဒီး မ့ၢ်ဝဲဒၣ်ပှၤလၢကဘၣ်အဲၣ်တူၢ်တံၤတူၢ်တမှံၤန့ၣ်လီၤ. 1 မိၤၡ့အဆၢဒိၣ် 18 အဆၢဖိ 1 န့ၣ် တနံၤန့ၣ် စီၤအၤဘြၤဟၣ်န့ၣ်န့ၣ် အဝဲဆ့ၣ်နီၤဝဲဒၣ်လၢအဒၢးပူၤအခါန့ၣ်န့ၣ်ဒီး အဝဲထံၣ်ဝဲဒၣ်ပှၤသၢဂၤ ခီဖျိလၢကစၢ်ယွၤလီၣ်ဖျါထီၣ်အသး, ဒီးအဝဲလဲၤဝဲဒၣ်ဆူအအိၣ်တဘျီဃီန့ၣ် တီၤလီၤကဒွံကျိာ်, ဒီးဃ့ကညးအီၤ လၢကအိၣ်ကဒုဒီးအီၤ တစိၤတလီၢ်လီၤ. မ့ၢ်လၢအဝဲသးအိၣ်တူၢ်လိာ်ဝဲဒၣ် ခီပညီန့ၣ် ပှၤသ့ၣ်တဖၣ်အံၤအဃိန့ၣ်န့ၣ်ဒီး ပသ့ၣ်ညါလၢစီၤအၤဘြၤဟၣ်န့ၣ်န့ၣ် အဝဲဃ့ကညးအီၤဒ်သိး ခီပညီန့ၣ်န့ၣ်ဒီး ကဟဲစိာ်ဝဲဒၣ်ထံ, ထံဒီးသ့န့ၢ်ဝဲဒၣ်အခီၣ်, သးကဟဲစိာ်ကိၣ် အိၣ်ဘှံးအီၣ်တၢ်ဝံၤမးဒီးလဲၤကဒီးဆူညါတက့ၢ်. အဝဲန့ၣ်န့ၣ်ဒီး ပှၤတမှံၤန့ၣ်န့ၣ် စံးကဒါက့ၤအီၤ, တဲကဒါက့ၤအီၤ, မၤဒ်နစံးတၢ်အသိးတက့ၢ်. စီၤအၤဘြၤဟၣ်က့ၤဃ့ၢ်ဝဲဒၣ်ဆူအမါအအိၣ်, တဘျီဃီန့ၣ်န့ၣ်ဒီး မၢဝဲဒၣ်အမါမၤထီၣ်ဝဲဒၣ်ကိၣ်, ဒီးမၤန့ၢ်ဝဲဒၣ်ဂီၤဖံး, ဂီၤဖံးစၢ်ဖိတဒု, ဒီးတဘျီဃီန့ၣ် မၢဝဲဒၣ်ပှၤမၤထီၣ်အီၤချ့သဒံး, လၢခံန့ၣ်န့ၣ် အဝဲဟဲစိာ်ဝဲဒၣ်တၢ်အီၣ်သ့ၣ်တဖၣ်ဒီး တၢ်နုၢ်ထံ, ဒီးလဲၤဝဲဒၣ်ဆူသ့ထိၣ်ဖၣ်အဖီလာ်ဒီးဒုးအီၣ်ဝဲဒၣ်ပှၤသမံသ့ၣ်တဖၣ်လၢတၢ်အီၣ်တၢ်အီသ့ၣ်တဖၣ်စ့ၢ်ကီး ဒီးတူၢ်လိာ်ဝဲဒၣ်လၢသ့ၣ်ခီၣ်ထံးန့ၣ်လီၤ. ဖဲန့ၣ်န့ၣ်ဒီးပှၤတမှံၤသ့ၣ်တဖၣ်န့ၣ် ဆိၣ်ဂ့ၤအီၤ, ဆၢဂ့ၤဆၢဝါအီၤ, လၢဆၢတုၤအလီၢ်န့ၣ်န့ၣ် နကထံၣ်ဘၣ်နဖိလီၤ. တၢ်တူၢ်လိာ်ပှၤသမံန့ၣ် အိၣ်ဒီးအဘျုးသ့ၣ်တဖၣ်စ့ၢ်ကီးန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 13 အဆၢဖိ 1, တၢ်အဲၣ်ပုၢ်အဲၣ်ဝဲၢ်န့ၣ် မ်အအိၣ်ဒၣ်တၢ်တက့ၢ်. တၢ်အဲၣ်ပှၤတမှံၤန့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, လၢတၢ်န့ၣ်အပူၤ ပှၤတနီၤနီၤတသ့ၣ်ညါဘၣ်ဒီးတူၢ်လိာ်ကလူးတဖၣ်လီၤ. 1 စီၤပၤအဆၢဒိၣ် 17 အဆၢဖိ 8 ဖဲန့ၣ်န့ၣ်ဒီး ကစၢ်ယွၤမၢဝဲဒၣ်ဝံအ့လံယၤ, အဝဲလဲၤဝဲဒၣ်ဆူစၤရဖးသး, လၢမုၣ်ကမဲတဂၤအိၣ်ဒီး ဖဲန့ၣ်အဝဲလဲၤဝဲအခါန့ၣ်ဒီး မုၣ်ကမဲတဂၤန့ၣ်န့ၣ်ဒီး တၢ်တအိၣ်ဒီးအီၤဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ဖဲတၢ်လၢအအိၣ်ဒီးအီၤန့ၣ် တူၢ်လိာ်စ့ၢ်ကီးဝဲဒၣ် ဝံအ့လံယၤန့ၣ်လီၤ. အဝဲအိၣ်ဝဲဒၣ်ဒီးကိၣ်ဖိ ကိၣ်ကမူၣ်တတၢၢ်ဒုၣ်ဒီးသိဖိတစဲးလီၤ. ဖဲဝံတဲအီၤ ဟဲစိာ်, ဟဲစိာ်န့ၢ်ယၤ ထံတစဲးလၢလီခီအပူၤ, ဝံန့ၣ်န့ၣ်ဃ့အီၤလၢထံတစဲးလီၤ. ဒ်သိးယကအီအီၤ, ဖဲန့ၣ်ဒီးဝံအ့လံယၤတဲအီၤ, ဘၣ်ယိၣ်တဂ့ၤ, သုမၤဆိကိၣ်ဘ့ၣ်ဘၣ်အဖိတဘ့ၣ်လၢယဂီၢ်ဒီး, ဟဲစိာ်ဆူယအိၣ်ဒီး, မၤအီၤလၢနဂီၢ်ဒီးနဖိခွါအဂီၢ်ဒီး, အဝဲတူၢ်လိာ်ဝဲဒၣ် ဝံအ့လံယၤဒီးတၢ်သၣ်ဝံၤလီၤဒိ, ခီမ့ၢ်န့ၣ်န့ၣ်ဒီး မ့ၢ်လၢမၤဆိတၢ်လၢဝံအဂီၢ်အဃိန့ၣ်ဒီး, အတၢ်တစှၤလီၤဘၣ်ဒီး မ့ၢ်ပှၤတဂၤလၢ ခီမ့ၢ်န့ၣ်န့ၣ် တၢ်သၣ်ဝံၤလီၤဒိ တလဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်သၣ်ဝံၤလီၤဒိသ့ၣ်တဖၣ်ဘၣ်စ့ၢ်ကီးန့ၣ်လီၤ. ဖဲလံာ်မၤတၢ်အဆၢဒိၣ် 16 အဆၢဖိ 13 န့ၣ်န့ၣ် ပထံၣ်ဘၣ်ဖဲ စီၤပီလူးအဝဲစံၣ်တဲၤတဲလီၤတၢ်တဘျီန့ၣ်န့ၣ်ဒီး နီၢ်လူၤဒံအဝဲမ့ၢ်ဝဲဒၣ်ပိာ်မုၣ်တဂၤ လၢဒိကနၣ်တၢ်လီၤ. ဒီးအဝဲဒၣ်ဒီးအပှၤဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်တၢ်ဒိးဘျၢအီၤလၢထံ, ဒီးလဲၤတဲဘၣ်ဝဲဒၣ်စီၤပီလူး လၢသုမ့ၢ်ပာ်ယၤလၢပှၤစူၢ်က့ၤနာ်က့ၤတၢ်အကစၢ်နီၢ်နီၢ်န့ၣ် ဟဲအိၣ်လၢယဟံၣ်တက့ၢ်. ဒီးစီၤပီလူးဒီးအသကိးလဲၤဝဲလီၤ. ဖဲအံၤန့ၣ်န့ၣ်ဒီးဟံၣ်ဖိဃီဖိဒူၣ်ဖိထၢဖိ သၢဒူၣ်အတၢ်တူၢ်လိာ်တမှံၤန့ၣ် တၢတဒူၣ်န့ၣ် စီၤအၤဘြၤဟၣ်အတၢ်အိၣ်လၢအိၣ်ပှဲၤလၢတူၢ်လိာ်တၢ်အဂီၢ်လီၤ. ပှၤခံဒူၣ်တဒူၣ်အံၤန့ၣ်မ့ၢ်ဝဲဒၣ် မုၣ်ကမဲအတၢ်တအိၣ်ဒီးအီၤဘၣ်, တၢ်တလၢဒီးအီၤဘၣ်ဘၣ်ဆၣ်သနာ်က့ဒီး တူၢ်လိာ်ဘၣ်ဝဲဒၣ် ဝံ ဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးနီၢ်လူၤဒံစ့ၢ်ကီးန့ၣ်န့ၣ်ဒီး ဒ်အကြၢးဝဲဒီးတၢ်လၢအအိၣ်ဒီးအီၤတဂၤဂၤအသိးန့ၣ်ဒီး တၢ်လၢအအိၣ်ဒီးအီၤစ့ၢ်ကီးန့ၣ်န့ၣ်ဒီး မ့ၢ်ပှၤတဂၤလၢတူၢ်လိာ်ဘၣ်စ့ၢ်ကီးပှၤတမှံၤစ့ၢ်ကီးန့ၣ်လီၤ. ယဲၢ်မံၤတမံၤအံၤန့ၣ်န့ၣ် ကဲထီၣ်တၢ်အုၣ်သးလၢယွၤအဂီၢ်နီၤ, ကဲထီၣ်တၢ်အုၣ်သးလၢယွၤအဂီၢ်, ပကတဲ ပှၤလၢကစၢ်ယွၤအဂ့ၢ်န့ၣ်န့ၣ်ဒီး တညီစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ပတၢ်အိၣ်ဖျါန့ၣ်န့ၣ်ဒီး ပှၤသ့ၣ်ညါပှၤသ့စ့ၢ်ကီးန့ၣ်လီၤ. လၢပဟံၣ်ပူၤပှၤတမှံၤတဂၤ လၢဟဲဒီးထံၣ်ဘၣ်ဝဲဒၣ်လံာ်စီဆှံ, လံာ်သးဝံၣ်, ဒီးခရံာ်အက့ၢ်, ခရံာ်အဂီၤသ့ၣ်တဖၣ်, ပှၤသ့ၣ်ညါဝဲဒၣ်လၢ ပမ့ၢ်ခရံာ်အပျဲၢ် ဒီးပတၢ်ဘူၣ်တၢ်ဘါစ့ၢ်ကီးန့ၣ်ဒီး ဘၣ်တၢ်သ့ၣ်ညါအီၤစ့ၢ်ကီးန့ၣ်လီၤ. ပသ့ၣ်ညါလၢစီၤအံၤစဲး အတၢ်အါထီၣ်ဒီးစီၤအဘံၤမ့လ့းဟဲဆူအအိၣ်ဒီးစံးဝဲဒၣ်, ပသ့ၣ်ညါလၢယွၤအိၣ်ဒီးနၤလီၤ. လၢပတၢ်အိၣ်ဖျါအပူၤ ပှၤသ့ၣ်ညါပှၤသ့ ခီဖျိလၢပတၢ်အိၣ်မူသကဲးပဝးသ့ၣ်တဖၣ်, ဒီးမ့ၢ်ကလၢပပာ်ဖျါ လၢပဟံၣ်ဖိဃီဖိစ့ၢ်ကီးန့ၣ်န့ၣ်ဒီးလံာ်စီဆှံ လံာ်သးဝံၣ်, ဒီးခီဖျိလၢပပာ်ဖျါဒီးပတၢ်ဘူၣ်သကိးဘါသကိးယွၤ, ရ့လိာ်မုာ်သကိးသးအဃိန့ၣ်န့ၣ်ဒီး ပကဲထီၣ်စ့ၢ်ကီးဝဲဒၣ်တၢ်အုၣ်သးတခါ လၢပပာ်ဖျါထီၣ်စ့ၢ်ကီး ခရံာ်ဖိဟံၣ်ဖိဃီဖိအက့ၢ်အဂီၤသ့ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤလၢပသးအိၣ်ပာ်ဖျါန့ၣ် ခရံာ်ဖိဟံၣ်ဖိဃီဖိစံးတၢ်န့ၣ် ဘၣ်မ့ၢ်ဝဲဒၣ် ဟံၣ်ဖိဃီဖိလၢဘၣ်အိၣ်မူလဲၤတၢ်ဒ်ယွၤအတၢ်သိၣ်တၢ်သီ အတၢ်မၤလိာ်အိၣ်ဝဲအသိးန့ၣ်လီၤ. ကစၢ်ယွၤအတၢ်သိၣ်တၢ်သီ, ယွၤအတၢ်မၤလိာ်တဖၣ်န့ၣ်ဒီး အိၣ်ပာ်စၢၤလၢပျၢၤလၢကစၢၢ်လံၤလံၤလီၤ. အဃိန့ၣ်ဒီးတမ့ၢ်ထဲခဲအံၤမးဘၣ်. အဃိန့ၣ်ဒီး တၢ်လၢပကအဲၣ်ဒိးမၤလိအီၤ လၢခရံာ်ဖိဟံၣ်ဖိဃီဖိစံးတၢ်န့ၣ် မ့ၢ်ဟံၣ်ဖိဃီဖိလၢဘၣ်အိၣ်မူလဲၤတၢ်ဒ်ယွၤတၢ်သိၣ်တၢ်သီအတၢ်မၤလိာ်အိၣ်ဝဲအသိးန့ၣ်ဒီး တၢတမံၤန့ၣ် ပကဘၣ်မ့ၢ်ပှၤလၢအအိၣ်ဒီးတၢ်ဒိကနၣ်, တၢ်ဒိကနၣ်. လံာ် 1 မိၤၡ့အဆၢဒိၣ် 3 န့ၣ်န့ၣ်ဒီး ပကထံၣ်ဘၣ်ဖဲန့ၣ်န့ၣ်ဒီး ကစၢ်ယွၤသူၣ်ထီၣ်ဝဲဒၣ် ခီမ့ၢ်န့ၣ် ဟံၣ်ဖိဃီဖိအသီတဒူၣ်, ဒီးကစၢ်ယွၤမၤလိာ်, ကစၢ်ယွၤမၤလိာ်အီၤ အဝဲသ့ၣ်အဆိကတၢၢ်တဘျီ, ဒီးကစၢ်ယွၤမၤလိာ်အီၤလၢသ့ၣ်အံၤအသၣ်န့ၣ် အီၣ်အီၤတဂ့ၤ, ဒီးပသ့ၣ်ညါလၢတဒိကနၣ်ဝဲဘၣ်အဃိန့ၣ်ဒီး ဟီၣ်ခိၣ်ဘၣ်ဆိၣ်အၢ လၢတၢ်တဒိကနၣ်ကစၢ်ယွၤအကလုၢ်အဃိန့ၣ်လီၤ. မုၢ်မဆါတနံၤအံၤစ့ၢ်ကီးန့ၣ်န့ၣ်ဒီး ပထံၣ်ဘၣ်လၢတၢ်တဒိကနၣ်ကစၢ်ယွၤအကလုၢ် အိၣ်လၢတၢ်လီၢ်အါပူၤအါတီၤ, ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢဟံၣ်ဖိဃီဖိလၢ အဒိကနၣ်ကစၢ်ယွၤအကလုၢ်န့ၣ် ကစၢ်ယွၤဆိၣ်ဂ့ၤအီၤလီၤ. အဃိဒီးပကဘၣ်ပာ်သူၣ်ပာ်သး, ပကဘၣ်ပာ်လီၤပသးလၢမ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ, ပကဒိကနၣ်ကစၢ်ယွၤအတၢ်မၤလိာ်လီၤ. ပမ့ၢ်ပာ်လီၤပသးဒ်အံၤ, တသ့ဖဲအသ့, ပမ့ၢ်ကျဲးစၢးသကိးခဲလၢာ်န့ၣ် တၢ်ကမၤအသးဒ်လဲၣ်န့ၣ် ပကဒိးန့ၢ်သကိးယွၤအတၢ်ဆိၣ်ဂ့ၤန့ၣ်လီၤ. ဒီးပှၤထံၣ်ယွၤသ့လၢ ပဝဲပတၢ်ဟူးတၢ်ဂဲၤ ပတၢ်ပာ်သူၣ်ပာ်သးသကဲးပဝးသ့ၣ်တဖၣ်အဃိသ့ဝဲဒၣ်န့ၣ်လီၤ. ခံမံၤတမံၤအံၤန့ၣ်န့ၣ်ဒီး အိၣ်မူမၤထွဲ, အိၣ်မူမၤထွဲနီၤ. 1 မိၤၡ့အဆၢဒိၣ် 22 အဆၢဖိ 1 န့ၣ်န့ၣ်ဒီး ပထံၣ်ဘၣ်လၢ ကစၢ်ယွၤမၤကွၢ်ဝဲဒၣ်စီၤအၤဘြၤဟၣ်, ပာ်စီၤအၤဘြၤဟၣ်အတၢ်စူၢ်တၢ်နာ်, ယွၤစံးဘၣ်အီၤ, ဟံးန့ၢ်နဖိခွါ လၢနအဲၣ်အီၤ, ဒီးလုၢ်ထီၣ်အီၤလၢတၢ်လုၢ်မ့ၣ်အူ, ဒီးဖဲန့ၣ်န့ၣ်စီၤအၤဘြၤဟၣ်န့ၣ် အခီပညီန့ၣ်န့ၣ်ဒီးတလီၤကီ, အခီပညီန့ၣ်န့ၣ်ဒီးတညးအဖိခွါဘၣ်. မ့မ့ၢ်တခီန့ၣ်န့ၣ်ဒီးကတဲာ်ကတီၤထီၣ်အသးလၢတၢ်လုၢ်မ့ၣ်အူအဃိန့ၣ်ဒီး စီၤအၤဘြၤဟၣ် မ့ၢ်ပှၤတဂၤလၢ အဒိကနၣ်စ့ၢ်ကီးကစၢ်ယွၤအကလုၢ် ဒီးအိၣ်မူမၤထွဲဝဲဒၣ် အခီပညီန့ၣ်လၢတၢ်လၢအလိၣ်လၢတၢ်လုၢ်အဂီၢ်လီၤ. အမါစ့ၢ်ကီးန့ၣ်န့ၣ်ဒီး တသံကွၢ်သံဒိၣ်ဒီးတြီစီၤအၤဘြၤဟၣ်လၢ အခီပညီန့ၣ်န့ၣ်ဒီး ပထံၣ်ဘၣ်လၢပှၤလၢ တတြီစ့ၢ်ကီးအမါစ့ၢ်ကီးဘၣ်. အဃိန့ၣ်န့ၣ်ဒီး တသံကွၢ်သံဒိၣ်စ့ၢ်ကီးအဝၤ လၢနကလဲၤဖဲလဲၣ် နကမၤမနုၤလဲၣ်ဘၣ်. အဃိဒီးပထံၣ်ဘၣ်လၢ မ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်, အဃိန့ၣ်ကစၢ်ယွၤဆိၣ်ဂ့ၤ အဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤစံးဘၣ်စ့ၢ်ကီးဝဲဒၣ် ပှၤခံဂၤတဂၤလၢအမ့ၢ်ဒၣ်စီၤနိအၤ, စီၤနိအၤဟံၣ်ဖိဃီဖိစ့ၢ်ကီးန့ၣ်န့ၣ်ဒီး ကစၢ်ယွၤဆိၣ်ဂ့ၤအီၤ, ဒီးကစၢ်ယွၤမၢအဝဲဒၣ် အဝဲသ့ၣ်တဖၣ်န့ၣ်ကဘၣ်ဘှီထီၣ်ကဘီန့ၣ်န့ၣ်ဒီး မ့ၢ်ပှၤတဖၣ်လၢ အဒိကနၣ်ကစၢ်ယွၤအကလုၢ် တထီကဒါကစၢ်ယွၤအတၢ်မၤလိာ်ဘၣ်. ဒီးလၢ အဝဲစံးဝဲဒၣ် တၢ်လၢယမၤအီၤသ့န့ၣ်န့ၣ်ဒီး ယကမၤအီၤလီၤ. ခီမ့ၢ်န့ၣ်န့ၣ် ယတမၤဘၣ်, ယတလဲၤဘၣ်, ယမၤတသ့ဘၣ်န့ၣ် အဝဲတတဲဝဲဒ်န့ၣ်ဘၣ်. အဃိန့ၣ်န့ၣ်ဒီး ပသ့ၣ်ညါလၢစီၤနိအၤန့ၣ်န့ၣ်ဒီး ပာ်ဖျါထီၣ်ဝဲဒၣ် မ့ၢ်ပှၤတဂၤလၢ အိၣ်မူထွဲမၤထွဲဝဲ ယွၤအတၢ်မၤလိာ်, ယွၤအတၢ်မၤလိာ်အဃိန့ၣ်ဒီး ပထံၣ်ဘၣ်လၢ အဝဲဟံၣ်ဖိဃီဖိ စ့ၢ်ကီးန့ၣ်န့ၣ်ဒီး ဒိကနၣ်စ့ၢ်ကီး ဒီးမၤသကိးတၢ် ပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီအဃိန့ၣ်ဒီး ပသ့ၣ်ညါလၢအဟံၣ်ဖိဃီဖိန့ၣ်န့ၣ်ဒီး လၢတၢ်စံၣ်ညီၣ်အမုၢ်နံၤန့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ် ပူၤဖျဲးဝဲဒၣ်လၢတၢ်စံၣ်ညီၣ်န့ၣ်လီၤ. ဖဲလံာ်ယိၤၡူအဆၢဒိၣ် 1 အဆၢဖိ 7, 8 န့ၣ် ပာ်ဖျါဝဲဒၣ်လၢ ကစၢ်ယွၤအတၢ်မၤလိာ်အိၣ်ဝဲဒီးစီၤယိၤၡူ တချုးဖဲလၢစီၤမိၤၡ့သံအခါမ့ၢ်ဂ့ၤ, ဖဲစီၤမိၤၡ့သံဝံၤအလီၢ်ခံအဆၢကတီၢ်မ့ၢ်ဂ့ၤန့ၣ်ဒီး အိၣ်ဝဲဒၣ်န့ၣ်လီၤ. ဘၣ်မနုၤန့ၣ်န့ၣ် ကစၢ်ယွၤစံးပာ်အီၤလၢ ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. အဃိန့ၣ်န့ၣ် ပသ့ၣ်ညါလၢ တၢ်ဘၣ်ဃးနသးလၢစုစ့ၣ်မ့ၢ်ဂ့ၤ စုထွဲမ့ၢ်ဂ့ၤ, ခီမ့ၢ်န့ၣ်န့ၣ် ကပာ်နသးလၢအီၤတဂ့ၤ. နမ့ၢ်မၤဒ်န့ၣ်ဒီး ဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်ညီထီၣ်လီၤ. အဝဲန့ၣ်န့ၣ်ဒီးမ့ၢ်စ့ၢ်ကီး တၢ်မၤလိာ်, ကစၢ်ယွၤ မၤလိာ်ဝဲဒၣ်စီၤယိၤၡူ လၢအဝဲကဒိကနၣ်ဝဲစ့ၢ်ကီးအဃိန့ၣ်ဒီး ကစၢ်ယွၤအတၢ်သိၣ်တၢ်သီတဖၣ်စ့ၢ်ကီးန့ၣ်န့ၣ်ဒီး နဘၣ်ဒုး, ခီမ့ၢ်န့ၣ်ဒီး နတဘၣ်ဒုးဟးထီၣ်ကွံာ်အီၤလၢ နသးပူၤဘၣ်. မ့မ့ၢ်တခီန့ၣ် နဘၣ်ဆိကမိၣ်အီၤထီဘိ, ဒီးတဘျီဃီန့ၣ်န့ၣ်ဒီး နဘၣ်ဆိကမိၣ်အီၤတထံၣ်ဃီလၢမုၢ်ဆါဆဲးလၢမုၢ်နၤ, မ့ၢ်အဂ့ၢ်ဒ်လဲၣ်န့ၣ်န့ၣ်ဒီး ဒ်သိးနကပလီၢ်နသးဒီး ဒ်သိးယွၤအတၢ်သိၣ်တၢ်သီ အတၢ်ကွဲးအိၣ်ဝဲအသိးန့ၣ်န့ၣ် နကဘၣ်မၤထွဲအီၤ. အဃိန့ၣ်ဒီး နမ့ၢ်မၤဒ်န့ၣ်ဒီး ယွၤအတၢ်သိၣ်တၢ်သီတဖၣ်အံၤန့ၣ် ကဒုးဘီၣ်ထီၣ်ညီထီၣ်နၤန့ၣ်လီၤ. ဒီးတၢ်လၢနမၤအီၤန့ၣ်န့ၣ်ဒီး နကအိၣ်ဒီးတၢ်ကူၣ်သ့နီၤ. အဃိန့ၣ်ပထံၣ်ဘၣ်လၢ စီၤအၤဘြၤဟၣ်အဟံၣ်ဖိဃီဖိဒူၣ်ဖိထၢဖိမ့ၢ်ဂ့ၤ, စီၤနိအၤဒီးအဟံၣ်ဖိဃီဖိဒူၣ်ဖိထၢဖိမ့ၢ်ဂ့ၤ, စီၤယိၤၡူဒီးအဟံၣ်ဖိဃီဖိဒူၣ်ဖိထၢဖိတဖၣ်မ့ၢ်ဂ့ၤ, ဒ်အမ့ၢ်ဟံၣ်ဖိဃီဖိတဖၣ် ဒီးတဘျီဃီန့ၣ် ဒ်အဝဲသ့ၣ်တဖၣ်မ့ၢ်ဝဲဒၣ်ဟံၣ်ခိၣ်အသိးန့ၣ်န့ၣ်ဒီး ပသ့ၣ်ညါလၢ ဒ်ကစၢ်ယွၤမၤလိာ်အသိးန့ၣ်ဒီး ကစၢ်ယွၤအတၢ်သိၣ်တၢ်သီအိၣ်ဒီးအဝဲသ့ၣ်အဃိန့ၣ်ဒီး မ့ၢ်ဟံၣ်ဖိဃီဖိလၢအိၣ်ဒီး ယွၤအတၢ်ဆိၣ်ဂ့ၤလၢ တၢ်အိၣ်မူအပူၤစ့ၢ်ကီးန့ၣ်လီၤ. တၢ်သၢမံၤတမံၤအံၤန့ၣ်တဲဒၣ်ဒ်အံၤ, ဘၣ်ထွဲဒီးယွၤထီဘိ, ဘၣ်ထွဲဒီးယွၤထီဘိ. ပှၤခရံာ်ဖိအဟံၣ်ဖိဃီဖိန့ၣ်န့ၣ်ဒီး တၢ်ဘၣ်ထွဲဒီးယွၤအဆၢတဘၣ်လီၤတဲာ်တူာ်ဘၣ်. ကဘၣ်ဘၣ်ထွဲဒီးယွၤတပယူာ်ဃီထီဘိ, ဒီးကိးဆၢကိးကတီၢ်ဒဲးစ့ၢ်ကီးန့ၣ်လီၤ. လၢပကစဲဘူးအိၣ်ဘူးဒီးကစၢ်ယွၤအဂီၢ်န့ၣ်န့ၣ်ဒီး ကစၢ်ယွၤအတၢ်ကတိၤဒီးအကလုၢ်ကထါအိၣ်ဝဲဒၣ်ထီဘိစ့ၢ်ကီးန့ၣ်လီၤ. ဖဲထါစံးထီၣ်ပတြၢၤ 22 အဆၢဖိ 23 န့ၣ်စံးဝဲဒၣ်, စီၤယၤကိာ်အချံအသၣ်ခဲလၢာ်သ့ၣ်ဧၢ, မၤလၤကပီၤအီၤတက့ၢ်. စံးထီၣ်ပတြၢၤ 115 အဆၢဖိ 10 အံၤန့ၣ်, အၤဟရိၣ်အပှၤဟံၣ်ဖိသ့ၣ်ဧၢ, သန့ၤသုသးလၢယွၤတက့ၢ်. အတၢ်မၤစၢၤဒီးအကတီၤတဘ့ၣ်မ့ၢ်အဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 118 အဆၢဖိ 3, မ်အၤဟရိၣ်အပှၤဟံၣ်ဖိစံးခဲအံၤလၢ အဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. တၢ်ဂ့ၢ်သၢမံၤတမံၤ လၢပကမၤလိအီၤန့ၣ်န့ၣ်ဒီး ခရံာ်ဖိဟံၣ်ဖိဃီဖိစံးတၢ်န့ၣ် ဘၣ်မ့ၢ်ဟံၣ်ဖိဃီဖိလၢအတီဒီးယွၤလၢအတၢ်စူၢ်တၢ်နာ်အပူၤလီၤ. ခရံာ်ဖိဟံၣ်ဖိဃီဖိ သန့ၤထီၣ်အသးလၢတၢ်စူၢ်တၢ်နာ်ခရံာ် ဒီးအတၢ်တူၢ်လိာ်ခရံာ်အဃိလီၤ. တၢ်ကဲထီၣ်ပှၤခရံာ်ဖိန့ၣ်န့ၣ်ဒီး ဟဲအသးလၢတၢ်လီၤစၢၤလီၤသွဲၣ် လၢအမ့ၢ်ဒၣ်ပှၤခရံာ်ဖိ, အခီပညီန့ၣ်န့ၣ်ဒီး မိၢ်ပၢ်န့ၣ်မ့ၢ်ပှၤခရံာ်ဖိ, အဃိန့ၣ်ဖိလံၤန့ၣ်န့ၣ် ကဲထီၣ်စ့ၢ်ကီးခရံာ်ဖိ, မ့တမ့ၢ်လၢခရံာ်ဖိဘၣ်ဆၣ်သနာ်က့ဒီး ခီဖျိလၢပသ့ၣ်ညါကစၢ်ခရံာ်လၢအမ့ၢ်ယွၤနီၢ်နီၢ်ဒီး ပတူၢ်လိာ်အီၤအဃိန့ၣ်ဒီး ပနာ်ခရံာ်ဒီး ပကဘၣ်တီဒီး ပတၢ်နာ်တုၤလၢအကတၢၢ်တစုစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တမံၤအံၤလၢအဘၣ်ထွဲန့ၣ်န့ၣ်ဒီး တၢတမံၤလၢပကမၤလိအီၤန့ၣ် လၢတၢ်ကွၢ်ဆၢၣ်မဲာ်အပူၤ, လၢတၢ်ကွၢ်ဆၢၣ်မဲာ်အပူၤန့ၣ် ပမၤလီၤဖးပသးဒီးကစၢ်ယွၤသ့ဝဲန့ၣ်လီၤ. ပကထံၣ်ဘၣ်လၢစီၤယိၤဘးအတၢ်ကွၢ်ဆၢၣ်မဲာ် အဝဲကွၢ်ဆၢၣ်မဲာ်တၢ် ဒီးဘၣ်တူၢ်တၢ် ဘၣ်လဲၤခီဖျိတၢ်သ့ၣ်တဖၣ်န့ၣ်န့ၣ်ဒီး ဒ်မ့ၢ်ပှၤဟီၣ်ခိၣ်ဖိတဂၤအသိးန့ၣ်ဒီး ဘၣ်လဲၤခီဖျိဝဲဒၣ်နးနးကျံၤကျံၤကစီဒီလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢ အဝဲ စီၤယိၤဘးန့ၣ်အိၣ်ဝဲဒၣ်ဒီးအမါ, ဒီးဖဲအဝဲဘၣ်တူၢ်တၢ်အဆၢကတီၢ်န့ၣ် အမါန့ၣ်န့ၢ်ကွၢ်ဝဲဒၣ်တမုာ်ဘၣ်. အမါစံးဘၣ်အီၤ ဆိၣ်နယွၤဒီးသံတက့ၢ်. စီၤယိၤဘး အဝဲတမၤကမၣ်ဘၣ်ကစၢ်ယွၤဘၣ်. ဖဲလံာ်ယိၤဘးအဆၢဒိၣ်ခံအဆၢဖိဃိးန့ၣ်န့ၣ်ဒီး ပထံၣ်ဘၣ်လၢ စီၤယိၤဘးန့ၣ်န့ၣ် အဝဲဟံးန့ၢ်ဝဲဒၣ်သပၢၤက့ ဒ်သိးအကဝၣ်အသး, ဒီးတဘျီဃီန့ၣ် ဆ့ၣ်နီၤဝဲဒၣ်လၢဖၣ်ဆါအကျါ, အမါန့ၣ်စံးဘၣ်အီၤ နဟံးဃာ်ဒ်နသးအလၢအပှဲၤဒံးဧါ, ဆိၣ်ယွၤဒီးသံတက့ၢ်. စီၤယိၤဘးစံးဆၢဝဲဒၣ်အမါ, နကတိၤတၢ်ဒ်ပှၤဟးဂီၤမုၢ်ဖိကတိၤတၢ်တဂၤအသိးန့ၣ်လီၤ. ပဒိးန့ၢ်ဘၣ်တၢ်ဂ့ၤလၢယွၤအစုပူၤ, ဒီးပတဒိးန့ၢ်ဘၣ်တၢ်အၢဘၣ်. လၢတၢ်အံၤအပူၤန့ၣ်န့ၣ်ဒီး ပထံၣ်ဘၣ်လၢစီၤယိၤဘးတမၤဘၣ်တၢ်ဒဲးဘးလၢအထးခိၣ်ဘၣ်န့ၣ်လီၤ. စီၤယိၤဘးဒ်အမ့ၢ်ဝဲဒၣ်ပှၤကညီဒ်နၤယၤအသိးန့ၣ်န့ၣ်ဒီး တူၢ်ဘၣ်တၢ်နးတုၤဒၣ်လဲာ်လၢ အဝဲအနီၢ်ကစၢ်ဒၣ်ဝဲန့ၣ်န့ၣ်ဒီး ဆိၣ်အၢအမုၢ်နံၤန့ၣ်လီၤ. ဖဲလံာ်ယိၤဘးအဆၢဒိၣ်သၢအဆၢဖိခံန့ၣ်န့ၣ်ဒီး စီၤယိၤဘးကတိၤတၢ်ဒီးစံးဝဲဒၣ်, မုၢ်တနံၤလၢယအိၣ်ဖျဲၣ်လၢအပူၤ, ဒီးမုၢ်တနၤလၢအစံး, ဖိသၣ်ပိာ်ခွါဒၢထီၣ်လံန့ၣ်, မ်အတုၤလၢတၢ်ဟးဂီၤန့ၣ်တက့ၢ်. နာ်သက့စီၤယိၤဘးစံးဒ်အံၤလီၤ. ယိၤဘးအဆၢဒိၣ်ယဲၢ်အဆၢဖိတဆံနွံန့ၣ်တဲဒၣ်ဒ်အံၤ, ပှၤကွၢ်, ပှၤလၢယွၤသိၣ်ဃီၣ်အီၤန့ၣ် ဘၣ်ဆိၣ်ဂ့ၤဝဲလီၤ. မၤသးဒ်န့ၣ်ဒီးတၢ်သ့တၢ်လၢာ်အတၢ်သိၣ်ဃီၣ်န့ၣ် မၤတရီတပါအီၤတဂ့ၤ. ဖဲလံာ်ယိၤဘးအဆၢဒိၣ်တဆံသၢအဆၢဖိတဆံယဲၢ် ပာ်ဖျါကဒီးဝဲဒၣ်, ကွၢ်ကွၢ်, ကမၤသံဒၣ်ဝဲယၤ, ဘၣ်ဆၣ်ဒီးယကသနံးသန့ၤယသးလၢအီၤလီၤ. မ့ၢ်နာ်သက့န့ၣ်ဒီး ယကတိၤတၢ်လၢယကျဲဧိၤကပူၤဧိၤအဂ့ၢ်အကျိၤလၢအမဲာ်ညါလီၤ. ပကွၢ်စီၤယိၤဘးအဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤ, အဝဲအနီၢ်ကစၢ်ဒၣ်ဝဲ တမၤကမၣ်ဘၣ်ယွၤဘၣ်. အမါမ့ၢ်စံးကမၣ်အီၤဘၣ်ဆၣ်သနာ်က့ဒီး အဝဲတီဒီးယွၤ ပထံၣ်န့ၢ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဖဲပဟံၣ်ပူၤဃီပူၤတၢ်ကွၢ်ဆၢၣ်မဲာ် မ့ၢ်အိၣ်ထီၣ်တဘျီဂ့ၤတဘျီဂ့ၤန့ၣ်န့ၣ်ဒီး ပတဲလီၤ. နတၢ်တူၢ်ဘၣ်ခီၣ်ဘၣ်တထဲသိးဒ်စီၤယိၤဘးဘၣ်. နတၢ်ကွၢ်ဆၢၣ်မဲာ် တထဲသိးဒ်စီၤယိၤဘးဘၣ်. အဃိန့ၣ်န့ၣ်ဒီး တၢ်လဲၤခီဖျိမ့ၢ်ကီမ့ၢ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ပမ့ၢ်ကွၢ်ကဒါက့ၤစီၤယိၤဘးအတၢ်အိၣ်မူန့ၣ်န့ၣ်ဒီး နးန့ၢ်ဒံးပှၤဒံး, ကီန့ၢ်ဒံးပှၤဒံး, ဘၣ်တူၢ်တၢ်ဆူးတၢ်ဆါန့ၣ်န့ၣ်ဒီး အခီပညီန့ၣ်န့ၣ် နးန့ၢ်ဒံးပှၤလီၤ, နးန့ၢ်ဒံးပှၤစ့ၢ်ကီးန့ၣ်လီၤ. အဃိဒီးပကဘၣ်မၤလိန့ၢ်က့ၤတၢ် လၢပကမၤန့ၢ် ပကဟံးန့ၢ်က့ၤ ဒီးပကမၤန့ၢ်က့ၤသးအတၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤလၢပကမၤလိအီၤန့ၣ် လၢတၢ်ဖှီၣ်တၢ်ယာ်အပူၤ လံာ်လူၤကၣ်အဆၢဒိၣ်တဆံဃုအဆၢဖိတဆံခွံန့ၣ်ဒီး ပထံၣ်ဘၣ်လၢပှၤထူးပှၤတီၤတဂၤ ပှၤထူးပှၤတီၤတဂၤန့ၣ် အဝဲကူဝဲသိးဝဲဒီးတၢ်လုၢ်တကုာ်ဒီးဖီဝါကစှၤ, ဒီးပထံၣ်ဘၣ်စ့ၢ်ကီးဖဲန့ၣ်န့ၣ် အိၣ်ဒီးပှၤဖှီၣ်ဖိယာ်ဖိတဂၤ, ဒီးအိၣ်ဒီးအပူၤလီၢ်ဒီတဂၤညါလီၤ. ပမ့ၢ်က့ၤကွၢ်ကဒါက့ၤန့ၣ်န့ၣ် ပှၤလၢ ပှၤဖှီၣ်ဖိယာ်ဖိတဂၤလၢအအိၣ်ဒီးအပူၤလီၢ်ဒီတဂၤညါန့ၣ်န့ၣ်ဒီး ဘၣ်တၢ်လဲၤပာ်လီၤအီၤလၢကျဲအခီၣ်ထံး, ကျဲစၢၤအခီၣ်ထံး ဒီးတၢ်မိၣ်အီၣ်အသးလၢတၢ်လီၤဆူလီၤပလ့ၤသ့ၣ်တဖၣ် လၢပှၤထူးပှၤတီၤအစီၢ်နီၤခိၣ်ကဒီး, ဒီးပထံၣ်ဘၣ်လၢအဝဲအိၣ်ဒီးပူၤလီၢ်ပူၤကျဲဒီတဂၤညါအဃိန့ၣ်န့ၣ်ဒီး လံာ်စီဆှံပာ်ဖျါဝဲဒၣ်လၢ ထွံၣ်န့ၣ်ဟဲလ့ၣ်, ထွံၣ်န့ၣ်ဟဲလ့ၣ်ဝဲဒၣ်အပူၤလီၢ်ပူၤကျဲသ့ၣ်တဖၣ်လီၤ. ဒီးလၢခံန့ၣ်န့ၣ်ဒီး ပှၤတဂၤလၢအမ့ၢ်ဝဲဒၣ်ပှၤဖှီၣ်ယာ်ဖိယာ်ဖိ လၢအမ့ၢ်ဒၣ်စီၤလါစရူးစ့ၢ်ကီးန့ၣ် ဖဲအဆၢဖိခံဆံခံန့ၣ်န့ၣ်ဒီး အဝဲသံဝဲဒၣ်စ့ၢ်ကီးလီၤ. စီၤလါစရူးလၢခံန့ၣ်သံ, ဖဲန့ၣ်န့ၣ်ဒီး အဝဲသံဝဲအလီၢ်ခံန့ၣ် ကလူးဟဲစိာ်ထီၣ်အီၤဆူ စီၤအၤဘြၤဟၣ်အသးနါပှၢ်အပူၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် လၢခံနာ်သက့န့ၣ် ပှၤထူးပှၤတီၤတဂၤစ့ၢ်ကီးန့ၣ် သံဝဲဒၣ်ဒီး ဘၣ်တၢ်ခူၣ်လီၤအီၤ, ဒီးတဘျီဃီန့ၣ်န့ၣ်ဒီး လၢခံန့ၣ်တၢ်ကတိၤစံးဝဲဒၣ် နဲဒၣ်အံၤ နဘၣ်တၢ်နးတၢ်ဖှီၣ်လီၤ. ပထံၣ်ဘၣ်လၢ ပှၤဖှီၣ်ဖိယာ်ဖိစီၤလါစရူးတဂၤအံၤ အိၣ်မူလၢဟီၣ်ခိၣ်ချၢအဆၢကတီၢ် ဘၣ်တူၢ်ဘၣ်လဲၤခီဖျိ တၢ်ဆူးတၢ်ဆါ, ဘၣ်အီၣ်တၢ်လီၤဆူလီၤပလ့ၤလၢ ပှၤထူးပှၤတီၤတဂၤအံၤအစီၢ်နီၤခိၣ် လၢအလီၤဆူလီၤပလ့ၤသ့ၣ်တဖၣ်, ဘၣ်ဆၣ်သနာ်က့ဒီး တုၤလၢတၢ်သံအဝးဘၣ်ခီန့ၣ်န့ၣ်ဒီး အဝဲဘၣ်တၢ်ပာ်ထီၣ်ထီအီၤဒီးဘၣ်တၢ်ပာ်အီၤလၢ စီၤအၤဘြၤဟၣ်အသးနါပှၢ်န့ၣ်လီၤ. အဃိဒီးပဘၣ်မၤလိန့ၢ်က့ၤတၢ်, ပ ဖဲပအိၣ်မူလၢဟီၣ်ခိၣ်ချၢန့ၣ်ဒီး တၢ်လဲၤခီဖျိမ့ၢ်ကီမ့ၢ်ခဲမ့ၢ်နးမ့ၢ်ဖှီၣ်ဘၣ်ဆၣ်သနာ်က့ဒီး ပကမ့ၢ်ပှၤလၢအသတံၣ်သန့ၤသးလၢကစၢ်ယွၤ, ပသုတပျဲလီၤကစၢ်ယွၤတဂ့ၤ, ပကသ့ဟံးဃာ်ကစၢ်ယွၤကျၢၤကျၢၤ, ဒီးပကပျဲကစၢ်ယွၤဟံးဃာ်ပှၤကျၢၤကျၢၤ လၢတၢ်ဖှီၣ်တၢ်ယာ်အပူၤ အဆၢကတီၢ်အခါန့ၣ်တက့ၢ်. ဒီးတၢ်ဂ့ၢ်သၢမံၤတမံၤအံၤန့ၣ် လၢပတၢ်လၢတၢ်ပှဲၤအပူၤ, လၢပတၢ်လၢတၢ်ပှဲၤအပူၤ, လၢတၢ်ကီတၢ်ခဲအပူၤန့ၣ်န့ၣ်ဒီး ပကသ့ၣ်နီၣ်ကစၢ်ယွၤလီၤ. ဖဲပအိၣ်လၢတၢ်လၢတၢ်ပှဲၤအပူၤန့ၣ်န့ၣ်ဒီး ပသးပ့ၤနီၣ်ကစၢ်ယွၤ, အဒိန့ၣ်န့ၣ်ဒီးပှၤအိၣ်တဂၤ မၤတၢ်လၢ company manager ဖးဒိၣ်တဂၤလီၤ. အဝဲဒိၣ်ထီၣ်ဘၣ်ဝဲဒၣ်လၢခရံာ်ဖိ ဟံၣ်ဖိဃီဖိအပူၤ, ဒီးမ့ၢ်ပှၤလၢအသ့ၣ်ညါကစၢ်ယွၤနီၢ်နီၢ်တဂၤလီၤ. ဒီးနာ်သက့န့ၣ်န့ၣ် တုၤမ့ၢ်အိၣ်ဒီးအတၢ်မၤဂ့ၤ အလီၢ်အလၤအီၤနီၤ, အယၤဒူယၤဂၤသ့ၣ်တဖၣ် အိၣ်ဒီးအကျိၣ်အစ့နီၢ်နီၢ်တဘျီဃီန့ၣ် တဲဝဲဒၣ်ဒ်အံၤ, ပတၢ်အိၣ်မူန့ၣ် တမ့ၢ်ယွၤဘၣ်, ယွၤတလိၣ်ဘၣ်, ပမ့ၢ်မၤတၢ်န့ၣ်ဒီးကဲထီၣ်ဝဲဒၣ်လီၤ. လီၤသးအုးဒိၣ်မးစ့ၢ်ကီးန့ၣ်လီၤ. ဖဲလံာ်လူၤကၣ်အဆၢဒိၣ်12 အဆၢဖိ16 န့ၣ် ပာ်ဖျါဝဲဒၣ်လၢကစၢ်ယ့ၣ်ၡူး အဝဲဟ့ၣ်ဝဲဒၣ်တၢ်ကတိၤအဒိအတဲာ်ဘၣ်ဃးလၢ ပှၤထူးပှၤတီၤလၢအသးတဆးတဂၤ, အဝဲအိၣ်ဒီးတၢ်ထူးတၢ်တီၤအါမးလီၤ. ပတဲလၢပကိးလၢပှၤထူးပှၤတီၤအဃိန့ၣ်ဒီး မ့ၢ်ဝဲဒၣ်ပှၤကဲဒိၣ်ထူးတီၤလီၤန့ၣ်နီၤ. ဒီးဒ်န့ၣ်အသိးန့ၣ် အတၢ်သူတၢ်သၣ်သ့ၣ်တဖၣ်န့ၣ်အိၣ်ဝဲဒၣ်အါမး, ဒီးတဘျီဃီန့ၣ်န့ၣ်ဒီး ကပာ်ဖှိၣ်ဝဲဒၣ် တၢ်သူတၢ်သၣ်သ့ၣ်တဖၣ်အလီၢ်န့ၣ်န့ၣ်ဒီး ခီမ့ၢ်န့ၣ်တၢ်လီၢ်န့ၣ်တအိၣ်ဘၣ်အဃိန့ၣ်ဒီး သးကမၤဒိၣ်ထီၣ်ဝဲဒၣ်သးဘုဖီ, ဒီးတဘျီဃီန့ၣ် ပာ်ဖှိၣ်ထီၣ်ဝဲဒၣ် တၢ်သူတၢ်သၣ်သ့ၣ်တဖၣ်တဘျီဃီန့ၣ်ဒီး စံးလီၤအသးလၢ အါနံၣ်အါလါအဂီၢ် အိၣ်မုာ်မုာ်ဒီးအီၣ်ဘၣ်အီၤတက့ၢ်. ဘၣ်ဆၣ်သနာ်က့ဒီး ကစၢ်ယွၤစံးဘၣ်အီၤ, ပှၤဟးဂီၤဖိဧၢ, ခဲမနၤတၢ်ကဃ့က့ၤနသး, ခဲမနၤတၢ်ကဃ့က့ၤနသးလၢနၤလီၤ. ကစၢ်ယ့ၣ်ၡူးစံးဝဲပှၤ ပှၤလၢအဂၤဖိအတၢ်ထူးတၢ်တီၤအါအါဂီၢ်ဂီၢ်လၢအနီၢ်ကစၢ်ဒၣ်ဝဲအဂီၢ်, ဘၣ်ဆၣ်ဒီး တထူးထီၣ်တီၤထီၣ်ဝဲလၢယွၤအမဲာ်ညါန့ၣ် တၢ်ကမၤအသးဒီးအီၤဒ်န့ၣ်အသိးန့ၣ်လီၤ. ပဘၣ်ကိၢ်ဘၣ်ဂီၤ, ဒီးပအိၣ်ဒီးတၢ်လဲၤခီဖျိသ့ၣ်တဖၣ်ဂၤမံၤဂၤမံၤလီၤ. ဒီးယနံၤဘၣ် ဒ့မတၤကိးမုၢ်နံၤဒဲးလီၤ. အဝဲတဲပနာ်ဒ်ပနာ်ကစၢ်ယွၤမး နာ်သက့န့ၣ် အဝဲဘိၣ်ထီၣ်ဝဲဒၣ်အတၢ်ဘူၣ်တၢ်စၢၤဖိတဘိၣ်, ဒီးယတဲနသးလဲၤဃ့ၢ်အီၤဖဲလဲၣ်ဒီး, ယကၠီယအိၣ်ဒီးနၤန့ၣ် ယပာ်ယသးဂၢၢ်ဂၢၢ်ထဲအံၤ, ယတကဒံကဒါဘၣ်ဒီး ယအိၣ်မူစဲးနၤဂၢၢ်ဂၢၢ်ဖိလီၤ. ဒီးနအးလီၤနသးလၢကစၢ်ယွၤအစုပူၤ နဘါထုကဖၣ်ဒီး အိၣ်ဒၣ်မုာ်မုာ်လီၤ. ဒီး ပမ့ၢ်ကစၢ်ယွၤအဖိ, ဘၣ်မနုၤ ယဟးပိာ်သရၣ်ဒိၣ်ဝါဒံးအခံ အဝဲဒၣ်ဒီး မၤစၢ်လါဧၢ, ပတၢ်လဲၤလၢကစၢၢ်ခံကလိကျါန့ၣ် မ့ၢ်တဘၣ်ကစၢ်ယွၤအသးန့ၣ်န့ၣ်ဒီး ခီမီန့ၣ်န့ၣ်ဒီး ကစၢ်ယွၤန့ၣ် ကဒုးပူၤဒုးဖျဲးဒၣ်ပှၤဒီးကျိချံမျိာ်သၣ်တၢ်ကိၢ်တၢ်ဂီၤသ့ၣ်တဖၣ်လီၤ. မ်ခီမီပတၢ်လဲၤအပူၤန့ၣ်န့ၣ်ဒီး မ့မ့ၢ်ကစၢ်ယွၤမ့ၢ်ဟ့ၣ်တၢ်ခွဲးတၢ်ယာ်ဒ်န့ၣ်ဒီး ပမ့ၢ်ဘၣ်လဲၤခီဖျိနာ်က့ဒီး ကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါလီၤ. ယမၤန့ၢ်က့ၤတၢ်ဂံၢ်တၢ်ဘါ လၢပတံၤသရၣ်ဒိၣ်ဝါဝါတံၢ်အဝဲဟ့ၣ်ဂံၢ်ဘါပှၤဖဲပလဲၤထီၣ်လၢကစၢၢ်ခိၣ်အခါ ဒီးယမၤန့ၢ်က့ၤတၢ်ဂံၢ်တၢ်ဘါအဃိန့ၣ်ဒီး ခဲအံၤပှၤမ့ၢ်တဲလၢ ကျိချံမျိာ်သၣ်ကလီၤလီၤ, ကဘီယူၤကတ့ၢ်လီၤတၢ်လီၤ, တၢ်ဒုးတၢ်ယၤကကဲထီၣ်လီၤန့ၣ်န့ၣ် ယသးတဘၣ်တၢ်နီၤ ယသးဂၢၢ်မးနီၤ. အခီပညီန့ၣ် ယသးအပူၤန့ၣ် မ့ၢ်ဘၣ်ကစၢ်ယွၤအသးဒီး ပဘၣ်လဲၤခီဖျိဒီး ပဘၣ်လဲၤခီဖျိန့ၣ်, မ့ၢ်တဘၣ်ကစၢ်ယွၤအသးန့ၣ် ဒ်လဲၣ်ဂ့ၤဒ်လဲၣ်န့ၣ်န့ၣ် ကဘီယူၤတ့ၢ်လီၤနာ်က့တၢ်န့ၣ် တဟဲလၢပအိၣ်ဘၣ်. တၢ်ဒုးတၢ်ယၤကဲထီၣ်နာ်သက့န့ၣ်န့ၣ်ဒီး ပတလဲၤခီဖျိကွၢ်ဆၢၣ်မဲာ်ဘၣ်. အိၣ်လီၤပတၢ် အခီပညီပခန့်ယူချက်န့ၣ်န့ၣ် ကဘၣ်အိၣ်ဝဲဒၣ် ကျၢၤကျၢၤမုဆှု လၢပတၢ်ပာ်သူၣ်ပာ်သးအပူၤစ့ၢ်ကီးန့ၣ်လီၤ. အဝဲနံၤထီၣ်ဝဲဒၣ် ဒီးပတဲလီၤန့ၣ် ပတဲလီၤန့ၣ် ဒီးမဟါကါန့ၣ်ပျံၤတၢ်ဘျီဒီးတဲ ကဲ ဖိသ့ၣ်လံၤသ့ၣ်ပာ်ဖှိၣ်ထီၣ်သကိးသုသး ပကဘါထုကဖၣ်စးလၢအဒိၣ်ကတၢၢ်တုၤလၢအဆံးကတၢၢ်တဂၤ ဘါထုကဖၣ် rotate တဂၤတဂၤတဂၤဘျီ နဘါယွၤဝံၤမံပသံး ဂီၤခီဒီဖျ့န့ၣ်န့ၣ် နကဟဲဘါယွၤမးနကိးပၢၢ်ထီၣ်တဟူ ယတဲဝဲနတဘၣ်မၤနသးဒ်န့ၣ်တဂ့ၤ ယတဲဝဲဒ်န့ၣ် န့ၣ် မၤလီၤနံၤနသးတဂ့ၤ ဒီးအကစၢ်န့ၣ်နံၤဝဲဒၣ် ဒီးအဝဲန့ၣ်န့ၣ်ဒီး မ့ၢ်ဘၣ်ကွၢ်လၢကျိချံမျိာ်သၣ်အကျါန့ၣ်န့ၣ်ဒီး အိၣ်ဘူးမးလၢကစၢၢ်ခိၣ်န့ၣ် ဘၣ်ဆၣ်သနာ်က့န့ၣ်န့ၣ်ဒီး တၢ်ပျံၤတခါန့ၣ်န့ၣ်ဒီး မၤပျံၤမၤဖုးပှၤမးနီၤ ဘၣ်ဆၣ်သနာ်က့ဒီး ယတဲအီၤ ယအိၣ်လၢနကပၤ ယအိၣ်ဒီးနၤန့ၣ် ယအိၣ်မူဂၢၢ်ဂၢၢ်ကျၢၤကျၢၤလီၤ. နစံးထီၣ်နတၢ်ဘူၣ်တၢ်စၢၤ နပာ်ဒီးနထၢၣ်နမီၢ်နာ်က့န့ၣ် ယတကိၢ်ဘၣ်. ယကဃ့ၢ်လၢယကစၢ်တဂၤလီၤ တၢ်မနုၤမးတအိၣ်ဒီးယၤ ယကူယကါမး ယတသးလီတၢ်ယဃ့ၢ်ဘူးအံၤန့ၣ် ယဃ့ၢ်ဘူးယဆိကမိၣ်သးလၢ ယပာ်တ့ၢ်ယတၢ်ဘူၣ်တၢ်စၢၤလၢ အန့ၣ်န့ၣ်ဟီၣ်ခိၣ်ဂီၤဖဲန့ၣ် ဒီးဟီၣ်ခိၣ်ဂီၤန့ၣ်န့ၣ် ယပာ်လၢသရၣ်မုၣ်တၢ်မျၢ်အဟံၣ် ယၤဖိဆ့ဖိချီၣ်ဖိဒီး အန့ၣ်န့ၣ်တၢ်ကူတၢ်ကၤသ့ၣ်တဖၣ် ဒီးယဒွးလၢ ပမ့ၢ်က့ၤဒီးပကက့ၤ ပကက့ၤကူက့ၤကၤ ဘၣ်ဆၣ်သနာ်က့ဒီးတုၤလၢတၢ်ကစီၣ်တုၤယၤ တၢ်မၤစၢ်လါဧၢ မ့ၣ်အူအီၣ်ဒီးဟံၣ်န့ၣ် တၢ်လၢာ်စီလံ အိၣ်ကလၢာ်မ့ၢ်စါဟီၣ်ခိၣ်လီၤ ဟီၣ်ခိၣ်လီၤဒီးဟဲလၢတီအူဒီးမးတအိၣ်ဘ့ၣ်ဆ့ဘၣ်မီၢ်လဲၣ် တၢ်ကူတၢ်ကၤရၢန့ၣ် သရၣ်ဒိၣ်မ့ၢ်ဂ့ၤ, ဒ်န့ၣ်အသိးအတံၤတၢ်မံၤဒ့မ့ၢ်ဂ့ၤ, ညါတဘိမ့ၢ်ဂ့ၤဒီး အန့ၣ်တလိၣ်နးဆါပဘၣ်ဃ့အီၤ သ့ၣ်ညါဝဲလၢပမ့ၢ်ပှၤလၢ ဘၣ်ဃ့ၢ်မှံဟးဖျိး, ဟဲဒီးဒံးကူဒံးကၤပှၤ, အဃိန့ၣ်ဒီး ယအဲၣ်ဒိးတဲပမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်အဃိန့ၣ်ဒီး ခီမ့ၢ်န့ၣ်န့ၣ်ဒီး ပမ့ၢ်ကိၢ်နာ်သက့တၢ်နာ်သက့န့ၣ်ဒီး ပကလဲၤခီဖျိအီၤလၢကစၢ်ယွၤအဂံၢ်ဘါဒီး ပကအးလီၤပသးလၢကစၢ်ယွၤအစုပူၤဒီး လဲၤခီဖျိအီၤလၢတၢ်နာ်လၢလၢပှဲၤပှဲၤန့ၣ်တက့ၢ်. လၢခံကတၢၢ်န့ၣ်န့ၣ်ဒီး ပတၢ်ဂ့ၢ်အံၤန့ၣ်စံးဘၣ်ပှၤ, ပှၤခရံာ်ဖိစံးတၢ်န့ၣ်မ့ၢ်မနုၤလဲၣ်. တၢတဘီန့ၣ် ဒ်ပမၤလိတ့ၢ်အသိး ခရံာ်ဖိဟံၣ်ဖိဃီဖိစံးတၢ်န့ၣ် ဘၣ်မ့ၢ်ဟံၣ်ဖိဃီဖိလၢအပာ်ဒိၣ်ယွၤလီၤ. ခံဘီတဘီန့ၣ် ကဘၣ်မ့ၢ်ပှၤလၢအလဲၤတၢ်ဒ်ယွၤအတၢ်သိၣ်တၢ်သီ တၢ်မၤလိာ်အိၣ်ဝဲအသိးန့ၣ်လီၤ. သၢဘီတဘီန့ၣ် ကဘၣ်မ့ၢ်ပှၤလၢအတီဒီးယွၤလၢအတၢ်စူၢ်တၢ်နာ်အပူၤန့ၣ်လီၤ. အဃိဒီး ယနာ်လၢမုၢ်ဟါနၣ်ရံၣ်အံၤ တၢ်ဂ့ၢ်လၢပမၤလိအီၤတဖၣ်န့ၣ်ဒီး ကကဲထီၣ်ဆၢက့ၤသးအတၢ်ဂံၢ်တၢ်ဘါလၢပဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး ပစံးဘျုးဘၣ်က့ၤ ပသရၣ်မုၣ်ဒိၣ်မးလၢဟ့ၣ်ခီဟ့ၣ်နီၤပှၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤကလုၢ်ကထါ လၢတလါညါအံၤဒ်မ့ၢ်ခရံာ်ဖိဟံၣ်ဖိဃီဖိအလါအသိးဒီး ခရံာ်ဖိဟံၣ်ဖိဃီဖိစံးတၢ်န့ၣ် မ့ၢ်တၢ်ဒ်လဲၣ်န့ၣ် ပဝဲသ့ၣ်တဖၣ် ပသ့ၣ်ညါဘၣ်လၢ ခရံာ်ဖိဟံၣ်ဖိဃီဖိအတၢ်မ့ၢ်တၢ်သ့ၣ်တဖၣ် ဒီးတၢ်လၢပကဘၣ်မူထွဲမၤထွဲသ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. ပမၤအီၤဒုးတမ့ၢ်လၢကတုၤထီၣ်ထီၣ်ဘးဘၣ်. ဘၣ်ဆၣ်သနာ်က့ဒီး ပမ့ၢ်မၤအီၤသပှၢ်ပှၢ် ဒီးပမ့ၢ်လဲၤတၢ်လၢကစၢ်ယွၤအဂံၢ်ဘါဒုးဒီး ပဝဲသ့ၣ်တဖၣ် မုၢ်တနံၤဒုး ကတုၤဆူတၢ်လၢတၢ်ပှဲၤလီၤန့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. အဃိဒီးပစံးဘျုးက့ၤပသရၣ်မုၣ်ဒိၣ်မး လၢဟ့ၣ်ဂံၢ်ဟ့ၣ်ဘါပှၤ ဒီးဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤကလုၢ်ကထါလၢဟးဒီးကတီၢ်နၣ်ရံၣ်န့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢ ပဝဲၢ်မုၣ်သရၣ်မုၣ်အဲၣ်ဖီထူဒီးသကိးန့ၣ်လီၤ. ဒီးတၢ်အဆိကတၢၢ်န့ၣ် ပကလုၢ်ထီၣ်ပတၢ်မၤဘူၣ် လၢပဒီးတၢ်အဲၣ်တၢ်သးကညီၤ ပၢ်သးစီဆှံယွၤကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်လၢပတၢ်အိၣ်မူပတၢ်လဲၤခီဖျိအပူၤ ကစၢ်ယွၤစိာ်ဆၢခီဖျိတ့ၢ်လံပှၤ, ဒီးကစၢ်ယွၤကဆှၢဒံးပှၤ လၢပတၢ်အိၣ်မူပတၢ်လဲၤဆူညါ, ဒီးတကးဒံးဘၣ်လီၤဆီဒၣ်တၢ်လၢပတၢ်အိၣ်မူပတၢ် အိၣ်လၢစိလၢဟီၣ်ခိၣ်အမဲာ်ဖံးခိၣ်ပူၤ ကစၢ်ယွၤဟ့ၣ်ပှၤတၢ်ဖံးတၢ်မၤ လၢပကအီၣ်ပကအီ လၢပတၢ်အိၣ်မူပတၢ်လဲၤအပူၤန့ၣ်လီၤ. အဃိသတးဒီးကစၢ်ဧၢ, ပစံးဘျုးနဘျုးဖှိၣ်ဒိၣ်မး လၢကစၢ်ယွၤဟ့ၣ်န့ၢ်သါပှၤဟီၣ်ခိၣ်အတၢ်န့ၢ်သါသ့ၣ်တဖၣ်, ဒီးပဖံးအီၣ်မၤအီၣ်ဘၣ် ဘၣ်လီၢ်ဘၣ်စးဝဲ, ဒီးဆၢကတီၢ်ခဲအံၤ တၢ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် မ့ၢ်အိၣ်ဝဲဒၣ် ဘၣ်ဆၣ်သနာ်က့ဒီးပသ့ၣ်ညါလၢ ပဝဲဖိမုၣ်ဖိခွါလၢပအိၣ်ဒံးဒီးတၢ်မူအသါသ့ၣ်တဖၣ် ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. မ့ၢ်တခီန့ၣ် ကစၢ်ယွၤလုၢ်အီၣ်လုၢ်အီပှၤ, ပအိၣ်ပဆိးဘၣ်ဒ်လၢပဟံၣ်ပဃီ, ပကူဘၣ်သိးဘၣ်, ပအိၣ်ဘၣ်ဘံၣ်ဘံၣ်ဘၢဘၢ, ဒီးပအီၣ်ဘၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်ပှဲၤလိာ်ကွံာ်အဃိဒီး ပသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပဟဲသုးဘူးသးဆူကစၢ်ခီၣ်ထံးမဲာ်ညါ လၢပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအကျါ ပဟဲဆိၣ်က့ၤတၢ်မၤဘူၣ်မၤပတီၢ်ဖိသ့ၣ်တဖၣ်, ဒီးတၢ်မၤဘူၣ်မၤပတီၢ်ဖိသ့ၣ်တဖၣ်အံၤ ကမ့ၢ်တၢ်လၢအဆံးစှၤလီၤ. ဝံသးစူၤ ကစၢ်ယွၤကမၤအါထီၣ်က့ၤအီၤ, ဒီးကစၢ်ယွၤကသူလၢ်အီၤလၢယွၤဘီမုၢ်တၢ်ဒိၣ်ထီၣ်လဲၢ်ထီၣ်ထီၣ်တၢ်ဖံးတၢ်မၤအပူၤ, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ပဒီပုၢ်ဒီဝဲၢ်ခိၣ်နၢ်လၢသူလၢ်စူးကါဝဲတၢ်မၤဘူၣ်အကျိၤအကွာ်သ့ၣ်တဖၣ် ကသူဝဲဒ်တၢ်ဘၣ်ကစၢ်ယွၤသးအသိး, ဒီးကစၢ်ကဟ့ၣ်အဝဲသ့ၣ်တဖၣ်တၢ်ထံၣ်တၢ်သ့ၣ်ညါနၢ်ပၢၢ်, ဒီးလၢယွၤဘီမုၢ်တၢ်ဒိၣ်ထီၣ်လဲၢ်ထီၣ်ထီၣ်ပူၤသ့ၣ်န့ၣ်မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်က့ၤစုဖိလၢ ဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, တနီၤလၢဟူတစရီအတၢ်ဟ့ၣ်, တနီၤလၢသံၣ်ဧိၤဖီဧိၤ, တနီၤလၢတၢ်ဆံဆဲၣ်ပူတလါတၢ်ဟ့ၣ်, တနီၤလၢတၢ်မၤဂ့ၤမၤစၢၤပှၤဘၣ်ကီဘၣ်ခဲ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ် လၢဆီၣ်ထွဲမၤစၢၤပှၤမၤတၢ်သးခုကစီၣ် သရၣ်သမါခိၣ်နၢ်သ့ၣ်တဖၣ် ခီဖျိလၢအဝဲသ့ၣ်တဖၣ်အတၢ်သ့တၢ်လၢ်လၢအိၣ်ဒီးအီၤ လၢကစၢ်ယွၤဆိၣ်ဂ့ၤအီၤ လၢအဝဲသ့ၣ်တဖၣ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤကျါ ဆူတၢ်ယူၢ်ဃီၤသ့ၣ်တဖၣ်အံၤန့ၣ် ပဆၢဂ့ၤဆၢဝါဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ်ကိးဒံးနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ အါန့ၢ်ဒိၣ်န့ၢ်ဒံးအလီၢ်, ဒီးကစၢ်ကအိးထီၣ်န့ၢ်မူခိၣ်အတၢ်ထူၣ်ဖျိ, ဒီးကမ့ၢ်ပှၤသ့ၣ်တဖၣ်လၢကသူၣ်ခုသးခု သူၣ်မံသးမံ ခီဖျိလၢမၤဘၣ်ဒံးကစၢ်ယွၤတၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအိၣ်ဒီးအီၤ သ့အီၤန့ၣ် ပဆၢရီၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးလီၤဆီဒၣ်တၢ်ဆၢကတီၢ်နၣ်ရံၣ်အံၤ ပသ့ၣ်နီၣ်ဆၢဆၢဘၣ်က့ၤဒီပုၢ်ဒီဝဲၢ်လၢ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဒုးတၢ်ယၤသူၣ်လီၤသူၣ်ကျဲဃ့မှံဟးဖျိး, ဒီးဘၣ်ကွၢ်ဆၢၣ်မဲာ်ဒီးတၢ်အီၣ်တၢ်အီတၢ်ဃံတၢ်စ့ ဒီးတကးဒံးဘၣ်လၢတၢ်ဆူးတၢ်ဆါ အတၢ်ကီတၢ်ခဲသ့ၣ်တဖၣ်ဒုးကအိၣ်လီၤ. ပၢ်သးဘိယွၤဧၢ, ပမၤစၢၤလၢပဂံၢ်ပဘါမ့ၢ်တသ့ဘၣ်ဆၣ်သနာ်က့ဒီး ထဲတမံၤပကွၢ်ထီၣ်တၢ်သးကညီၤ လၢပကစၢ်လၢသ့တၢ်လၢထံၣ်တၢ်တူၢ်နၢၤတၢ်ကီတဂၤအံၤ ကအံးလီၤကွၢ်လီၤ ကပၢဆှၢဘၣ်က့ၤပဒီပုၢ်ဒီဝဲၢ် လၢအလိၣ်ဘၣ်တၢ်မၤစၢၤသ့ၣ်တဖၣ် ဒီးမုၣ်ကမဲဖိဃဲ ပှၤဘၣ်ကီဘၣ်ခဲကိးဒံနီၢ်ဂၤဒဲး တဂၤလၢလီၢ်ကျဲသနၢၣ်ဝဲသ့ၣ်န့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ယွၤအဘျုးဖှိၣ် ဒီးပဒိးအးလီၤကဒီးပတၢ်အိၣ်မူ ဒီးကစၢ်ယွၤကအံးထွဲကွၢ်ထွဲ ပၢဆှၢပှၤ ဒီးသူလၢ်ဘၣ်ပှၤဒ်တၢ်ဘၣ်ကစၢ်ယွၤအသးအသိးန့ၣ်တက့ၢ်. လၢခရံာ်မုၢ်အဃိ ဃ့ကညးနၤဒီးပစံးဘျုးနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပသရၣ်မုၣ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤ မၤလၤကပီၤကစၢ်ယွၤ ခီဖျိလၢတၢ်သးဝံၣ်ဖိလၢအမုာ်န့ၣ်လီၤ. ဒီးတၢ်အဆိကတၢၢ်ဒုန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒ်ပဃ့တံၢ်ကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတထီၣ်ညါအံၤ ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သဘျ့သူၣ်သဘျ့သးအပူၤ, ဒီးအဒိၣ်ကတၢၢ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢပနၢ်ဟူဘၣ်ဒံးကစၢ်ယွၤကလုၢ်ကထါ ခီဖျိလၢပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ထီၣ်က့ၤပှၤ, ဒီးဒ်န့ၣ်အသိး ပစံးဘျုးစိပာ်စၢၤပဖံ လၢကက အဝဲကဃ့ဘါထုကဖၣ်န့ၢ်ပှၤတၢ်လၢလၢပှဲၤစ့ၢ်ကီးန့ၣ်လီၤ. ဒီးပစံးဘျုးဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ, ဒီးမိၢ်ပၢ်ဒီပုၢ်ဒီဝဲၢ်လၢနုာ်လီၤဒီးဘူၣ်သကိးဘါသကိးတၢ်ဒီးပှၤ လၢတၢ်သးတဖျၢၣ်ဃီ လၢကလံၤကျါ လၢဟံၣ်လၢဃီ လၢတၢ်လီၢ်အါဒံအါတီၤ ကိးဒံနီၢ်ဂၤဒဲး တလါညါအံၤလံ မ့ၢ်ခရံာ်ဖိဟံၣ်ဖိဃီဖိအလါ, အဃိသတးဒီး ယသးအိၣ်ဆၢဂ့ၤဆၢဝါဘၣ်က့ၤ ခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲး, မ်ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ အတၢ်အိၣ်ဆူၣ်အိၣ်ချ့ တၢ်အီၣ်ကူၣ်အီပှဲၤသ့ၣ်တဖၣ်အံၤန့ၣ် ကလီၤဘၣ်လၢခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲးအလိၤန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါန့ၣ်လီၤ. ဒီးပစံးဘျုးဘၣ်က့ၤ တနံၤညါအံၤဒ်မ့ၢ်မုၢ်သၢနံၤ နွံဖးဖီအသိးန့ၣ် ပအိၣ်စ့ၢ်ကီးဒီးပတၢ်အိၣ်ဖှိၣ် တၢ်ထုကဖၣ်တဲာ်နံၤ ဒီးပစံးဘျုးဘၣ်က့ၤ မိၢ်ပၢ် ဒီပုၢ်ဒီဝဲၢ်လၢနုာ်လီၤဒီးဘူၣ်သကိးဘါသကိးတၢ် ကိးဒံနီၢ်ဂၤဒဲးန့ၣ်လီၤ. ဒီးတကးဒံးဘၣ် ဆၢကတီၢ်ခဲအံၤ လၢတၢ်ထုကဖၣ်အဂီၢ်ဒုန့ၣ် ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပှၤလၢချုးန့ၢ်ဝဲဒၣ်နုာ်အိၣ်ဖျဲၣ်ဆၢက့ၤလၢတလါညါအံၤ လၢအမ့ၢ်ဝဲဒၣ် November born ဒီးလီၤဆီဒၣ်တၢ်တနံၤညါအံၤ ပသရၣ်မုၣ်မူၡံအါ ဒိးန့ၢ်ဝဲဒၣ် ချုးန့ၢ်ဝဲဒၣ်နုာ်အိၣ်ဖျဲၣ်ဆၢက့ၤ ဒီးပဆၢဂ့ၤဆၢဝါဘၣ်က့ၤအီၤ ကအိၣ်ဆူၣ်အိၣ်ချ့ပှဲၤဘူၣ်ပှဲၤဘါ ကမၤဘၣ်ဒံးကစၢ်ယွၤအတၢ်ဖံးတၢ်မၤ တုၤတၢ်လၢတၢ်ပှဲၤတစုန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. အဃိသတးဒီး ဒ်န့ၣ်အသိးပကအိၣ်စ့ၢ်ကီးဒီးပဒီပုၢ်ဒီဝဲၢ်ဒုးအါဒံအါဂၤလီၤ လၢချုးန့ၢ်နုာ်အိၣ်ဖျဲၣ်ဆၢက့ၤသ့ၣ်တဖၣ် ပမ့ၢ်တသ့ၣ်ညါခဲလၢာ်ခဲဆ့ဘၣ်ဆၣ်သနာ်က့ဒီး ကစၢ်လၢထံၣ်တၢ်တူၢ်တဂၤအံၤန့ၣ် ကမၤလၢမၤပှဲၤက့ၤန့ၢ် သုတၢ်လိၣ်ဘၣ် သုတၢ်မိၣ်န့ၢ်သးလီသ့ၣ်တဖၣ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိးလၢ တၢ်ထုကဖၣ်အဂ့ၢ်ဒုန့ၣ် လၢပထံပကီၢ်အဂီၢ် ဒီးတကးဒံးဘၣ်ဆၢကတီၢ်ခဲအံၤ ပသ့ၣ်ညါလၢ တၢ်ဒုးတၢ်ယၤသ့ၣ်တဖၣ် လၢတၢ်လီၢ်အါဒံအါတီၤ ဒီးထံဖိကီၢ်ဖိ ဒူဖိသဝီဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး ဒီးဘၣ်သုးလီၢ်သုးကျဲ အဃိသတးဒီး ဒ်သိးကစၢ်ယွၤကဒီသဒၢဘၣ်က့ၤ ပထံဖိကီၢ်ဖိ ဒီပုၢ်ဒီဝဲၢ်သ့ၣ်တဖၣ် ဒီးဒ်န့ၣ်အသိးပှၤကလုာ် ကလုာ်ဒူၣ်ခိၣ်နၢ်သ့ၣ်တဖၣ် ကပာ်ဖှိၣ်မၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး အဒိၣ်ကတၢၢ်ကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ထူပာ်ဒိၣ်ယွၤ သ့ၣ်ညါထူသ့ၣ်ညါယွၤ ဒီးကဒိးန့ၢ်ဘၣ်က့ၤ ထံကီၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်အဂီၢ်န့ၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်လီၤ. ဒီးဒ်န့ၣ်အသိးပှၤဘၣ်ဆူးဘၣ်ဆါသ့ၣ်တဖၣ် သူၣ်က့သးပှၢ် ဖိဒံဖိသၣ် သူၣ်ဘီၣ်သးစၢ် လၢဟံၣ်လၢဃီ လၢတၢ်ဆါဟံၣ်ဆါဒၢး ကိးဒံနီၢ်ဂၤဒဲး ဒီးဒ်န့ၣ်အသိးပတၢ်ထုကဖၣ်အဂ့ၢ်အဂုၤအဂၤ ဒုးဒ်ပဖံလၢအဝဲနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ဒီးဒ်သးစီဆှံနဲၣ်အီၤအသိးန့ၣ် အဝဲကဃ့ဘါထုကဖၣ်န့ၣ် ပှဲၤပတၢ်ကိးဒံနီၢ်ဂၤဒဲးန့ၣ်လီၤ. ဒီးပစံးဘျုးဆိပာ်စၢၤစ့ၢ်ကီး လၢပတၢ်ဘူၣ်တၢ်ဘါဝံၤလီၢ်ခံန့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အခဲအံၤန့ၣ် ပကျဲးစၢးတၢ်ထုကဖၣ်အလၢပှဲၤ ဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ မ့ၢ်ဝံၤဒီး ပဖံညါဒါ အဝဲကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပကသးဝံၣ်ထွဲက့ၤအီၤလၢဒိကနၣ်စၢ်ဧၢ, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤပျၢ်ကယဲၢ် ယတၢ်လီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဖီၣ် တၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပကဃ့ဘါထုကဖၣ် အးလီၤသကိးပသးဆူကစၢ်ယွၤအစုပူၤကိးဂၤဒဲး. အိၣ်လၢမူခိၣ်သ့တၢ်လၢာ်ပၢ်မူစီဆှံယွၤပကစၢ်သးဘိဧၢ, ပစံးဘျုးစံးဖှိၣ်စံးထီၣ်ပတြၢၤနၤဒိၣ်မးလီၤ. မ့ၢ်ဂ့ၢ်ဒ်လဲၣ် သ့ၣ်ညါလၢအံၤကွၢ်ပၢဆှၢပှၤလၢတၢ်အိၣ်မူအိၣ်ဂဲၤ ပတနံၤဘၣ်တနံၤလၢပတၢ်လဲၤတၢ်က့ၤ မုၢ်ဆါတၢ်ကပီၤနလဲၤတၢ်ဒီးပှၤ, ဒီးမုၢ်နၤတၢ်အၢတၢ်ခံ နအိၣ်ဒီးပှၤနပုၢ်မံပှၤ ဒီးပစံးဘျုးနၤတၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ. လၢတၢ်ဘျုးအဖီခိၣ် ယစံးဘျုးဘၣ်ကစၢ်တၢ်ဘျုးဒိၣ်မးန့ၣ်လီၤ. ဒီးဘူးကတၢၢ်မုၢ်ဆါဒီတနံၤညါန့ၣ် ပသ့ၣ်ညါလၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤအဃိ, ကစၢ်ဆှၢကဒီးပှၤ စးထီၣ်လၢဂီၤမုၢ်ထူၣ်တုၤလၢမုၢ်ဟါတစု, ပပူၤဖျဲးဒီးတၢ်မၤပျံၤမၤဖုးမၤကိၢ်မၤဂီၤ တၢ်သီၣ်တၢ်သဲတမုာ်နုာ်တမုာ်နၤသ့ၣ်တဖၣ်ခဲလၢာ် ကစၢ်ဆှၢပှၤလၢအစုစီဆှံ ပခီဖျိဘၣ်အီၤဒီးတုၤဃီၤလၢ အဆၢကတီၢ်နၣ်ရံၣ်ဝဲအံၤန့ၣ်, ဒ်အမ့ၢ်မုၢ်သၢနံၤနွံဖးဖီအတၢ်ဘူၣ်တၢ်ဘါအသိးန့ၣ်ဒီး ကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ် လၢပကဟဲဒီးရ့လိာ်ဘၣ်ဒံးပသးလၢနကတၢ်လုၢ်လီၢ်စီဆှံအပူၤဒီး ပစံးဘျုးနၤတၢ်ဘျုးဒိၣ်မးန့ၣ်လီၤ. ဒီးဟါဆၢကတီၢ်နၣ်ရံၣ်ဝဲလၢ တၢ်ဟဲဘူၣ်ထီၣ်ဘါထီၣ်တဘျီညါအံၤ, ကစၢ်ဧၢ, ပစံးဘျုးနၤဒိၣ်ဒိၣ်အါအါ ပနၢ်ဟူဘၣ်တၢ်ကစီၣ်လၢ ခီဖျိလၢပသရၣ်မုၣ် အဝဲသိၣ်လိပှၤ ခီဖျိလၢခရံာ်ဖိဟံၣ်ဖိဃီဖိလၢအပာ်ဒိၣ်ယွၤ, သုးခိၣ်စီၤကန့လံ ဟံၣ်ဖိဃီဖိလၢအပာ်ဒိၣ်ယွၤ, ပှၤလၢအပာ်ဒိၣ်ယွၤန့ၣ် ဘၣ်ဆိၣ်ဂ့ၤဆိၣ်ဝါ ဘၣ်ဘျုးဘၣ်ဖှိၣ်အါအါအသိးဒီး ပနာ်လၢ ပှၤလၢနၢ်ဟူတၢ်ကိးဂၤဒဲး ကကဲထီၣ်သူၣ်သးတၢ်ဂံၢ်တၢ်ဘါလၢလၢပှဲၤပှဲၤဒီးကစိာ်မူစိာ်ဂဲၤလၢတၢ်မူခါဆူညါန့ၣ်, ကစၢ်ဧၢ, ဆိၣ်ဂ့ၤဘၣ်ပှၤကိးဂၤဒဲးန့ၣ်တက့ၢ်. ပၢ်သးဘိယွၤဧၢ, ဒီးလၢလီၢ်ခံကတၢၢ်န့ၣ် ယဒိးန့ၢ်ဘၣ်တၢ်ဆၢကတီၢ်ခွဲးဂ့ၤယာ်ဘၣ် လၢယကဘၣ်ဃ့ထီၣ်ကိးထီၣ်တၢ်လၢကစၢ်အအိၣ်လီၤ. ယမ့ၢ်ပှၤတၢ်ဒဲးဘးဖိလီၤ. ယတဂ့ၤတဝါဘၣ်. ကစၢ်ဧၢ, သူၣ်ကညီၤသးကညီၤ ပျၢ်လၢ်ဘၣ်ယတၢ်ဂံၢ်စၢ်ဘါစၢ် တၢ်တလၢတပှဲၤဒီးပှၤကိးဂၤဒဲးလၢပစုလီၢ်တီၤလီၤလၢဆၢကတီၢ်နၣ်ရံၣ်ခဲန့ၣ်, ကစၢ်ကပျၢ်ကွံာ်န့ၢ်ပတၢ်သရူးတၢ်ကမၣ်, ဒိကနၣ်ဘၣ်ပတၢ်ထုကဖၣ်လၢ ဆၢကတီၢ်ဒီးနၣ်ရံၣ်ဝဲန့ၣ်တက့ၢ်. ပသ့ၣ်ညါလၢကစၢ်အဘျုးအဖှိၣ် တလဲၤပူၤလဲၤသဒၣ်ပှၤဘၣ်, တၢ်မ့ၢ်သီၣ်မ့ၢ်သဲ ဒ်လဲၣ်ဒ်လဲၣ်ဘၣ်ဆၣ် ပထံၣ်ဘၣ်လၢပှၤအါဒံအါဂၤအကိာ်ပူၤအါစုတဲတၢ်န့ၣ် သီၣ်ထီၣ်တဂၤတမံၤတဂၤတမံၤ, ဒီးပှၤဒံအါဂၤအိၣ်ဒီးတၢ်ပျံၤတၢ်ဖုးတၢ်သူၣ်ဒံဝ့ၤသးဒံဝီၤလီၤ. နာ်သက့ဒီး ပသုတမ့ၢ်တၢ်ဒ်န့ၣ်တဂ့ၤ. ပကမ့ၢ်ပှၤလၢအအိၣ်ဒီးတၢ်စူၢ်နာ်ကျၢၤ, ပှၤလၢအမၤစၢၤပှၤသ့မ့ၢ်ဒၣ်ထဲ ပကစၢ်သးဘိတဂၤလီၤ. ပယူၢ်ထီထီၣ် ပယူၢ်တပျၢ်ဒၣ်လဲာ်တသ့ဘၣ်. ပတၢ်သန့ၤအလီၢ်န့ၣ်မ့ၢ်ဒၣ်ယွၤလီၤ. တၢ်ဂုၤတၢ်ဂၤပနာ်တဘူၣ်ဘၣ်. ထဲဒၣ်ပသန့ၤထီၣ်ပသးလၢယ့ၣ်ၡူးလီၤ. ပမ့ၢ်သန့ၤထီၣ်ပသးလၢယ့ၣ်ၡူးလီၤ ပနာ်လၢအဝဲဒၣ် ကမၤပူၤဖျဲးပှၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ, ဒ်အမ့ၢ်ဝဲဒၣ်မ့ၢ်ကတီၤဖိဒီးကတီၤဖးဒိၣ်လၢပဂီၢ်အသိးဒီး ပကနာ်သပှၢ်ပှၢ်, ဒီးကဝဲဒၣ် ကဆှၢပူၤဖျဲးပှၤဒီးတၢ်ကီတၢ်ခဲတၢ်ကိၢ်တၢ်ဂီၤလၢပတူၢ်တန့ၢ်ခီၣ်တသ့သ့ၣ်တဖၣ်ခဲလၢာ်ကဒီသဒၢပှၤ, ဒီးပကအိၣ်မူဘၣ်ဒံး လဲၤခီဖျိဘၣ်ဒံး ပကထံၣ်ဘၣ်ယွၤအလၤကပီၤအတၢ်မၤအဒိၣ်အမုၢ်ကသ့အီၤ စံးဆိမၤစၢၤက့ၤန့ၣ်တက့ၢ်. သ့ၣ်ညါလီၤဆၢကတီၢ်ခဲအံၤတၢ်သီၣ်ဝးဝးလီၤ. လၢပထံပကီၢ်လၢပှၤတဲတၢ်အါမံၤနာ်က့ ပသးဟးဂီၤလီၤတအိၣ်ဘၣ်. ပကမ့ၢ်ပှၤလၢသုးပူအသးဆူကစၢ်အိၣ်အါထီၣ်အါထီၣ်ဒီး ကစၢ်မၤတၢ်လၢပဂီၢ်သ့လီၤ. ပကသန့ၤပသးလၢကစၢ်, ဒီးကစၢ်ဆိၣ်ဂ့ၤပှၤ ဒ်သိးဒီးတၢ်ကီတၢ်ခဲ သုတအိၣ်ထီၣ်လၢပဘၢၣ်ကဝီၤ, သုတအိၣ်ထီၣ်လၢဝ့ၢ်တဝ့ၢ်အပူၤ, သုတအိၣ်ထီၣ်လၢပခိၣ်ပဃၢၤ လီၤဟံၣ်လီၤဘူးခဲလၢာ် တၢ်ကစၢ်ကဆိၣ်ဂ့ၤ ကစၢ်ကဒီသဒၢက့ၤပဝဲဒၣ်သ့ၣ်တဖၣ်န့ၣ်တက့ၢ်. ပၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါထုကဖၣ်ဘၣ်လၢ ပဒီပုၢ်ဒီဝဲၢ်လၢ အိၣ်လၢထံကျိမုၢ်ထီၣ်သ့ၣ်တဖၣ်လီၤ. အဝဲဒၣ်ဘၣ်ဃ့ၢ်မှံဟးဖျိး ဒီးဟဲအိၣ်ဘၣ်လၢတၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, ဒီးတကးဒံးဘၣ်အိၣ်လၢတၢ်အိၣ်ဖှိၣ်အါပူၤအါတီၤအပူၤလီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တနီၤန့ၣ် အဝဲက့ၤမၤအီၣ်တၢ်လၢ ဟံၣ်အဃီ ဒီးဘၣ်အိၣ်ဒီးတၢ်ပျံၤတၢ်ဖုးစ့ၢ်ကီးလီၤ. ကစၢ်ကဆိၣ်ဂ့ၤအီၤ ကစၢ်ကကျၢၢ်ဘၢအီၤလၢ ဒုးစ့ဖီလာ် က့ၤဖံးအီၣ်မၤအီၣ်, ဒီးကစၢ်ကဒီသဒၢအီၤ ပူၤဖျဲးဒီးကျိချံမျိာ်သး ပူၤဖျဲးဒီးတၢ်မၤပျံၤမၤဖုး တၢ်ဘၣ်ယိၣ်သးအုးသ့ၣ်တဖၣ်ခဲလၢာ် ကစၢ်အံၤတၢ်ခွဲးတၢ်ယာ်ဒ်သိးကဖံးအီၣ်မၤဘၣ်တၢ် ကဂ့ၤဝဲဂ့ၤဂ့ၤဘၣ်ဘၣ် ကဘၣ်ဘျုးဘၣ်ဆိၣ်ဂ့ၤ ကန့ၢ်ဘၣ်က့ၤတၢ်ခွဲးတၢ်ယာ်တၢ်သဘျ့အဂီၢ်န့ၣ် ကစၢ်ဧၢ, ဆိၣ်ဂ့ၤမၤစၢၤက့ၤအဝဲသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပှၤသ့ၣ်တဖၣ်လၢကွၢ်ထီၣ်တၢ်ဆူနအိၣ် ဒီးနကဆှၢအီၤလၢတၢ်မူခါဆူညါန့ၣ်တက့ၢ်. ဒီးပသ့ၣ်ညါလီၤ ပဒီပုၢ်ဒီဝဲၢ်လၢအိၣ်ဘၣ်ဖဲအံၤသ့ၣ်တဖၣ်န့ၣ် တနီၤလၢသူၣ်က့သးပှၢ်ကတီၢ်အိၣ်ဒီးတၢ်ဘၣ်ဒိဘၣ်ထံးဃ့ၢ်တသ့အသ့နီၤ တနီၤလၢတၢ်ဆူးတၢ်ဆါ ခီဖျိသွံၣ် တၢ်ဆူးတၢ်ဆါသ့ၣ်တဖၣ်လီၤ. ဒီးတကးဒံးဘၣ် ပသ့ၣ်ညါလီၤ ပဒီပုၢ်ဝဲၢ်နီၢ်ဘဲလီၤ. အဝဲဒၣ်ဒိးန့ၢ်ဘၣ် နီၢ်ခိတၢ်ဂ့ၢ်စ့ၢ်ကီး ဘၣ်ဆၣ်ခီဖျိလၢကလံၤကျီအီၤန့ၣ်လီၤ. ဒီးပလဲၤအိၣ်သကိးဘၣ်အီၤ, ဒီးပထံၣ်ဘၣ်ဒီးပသ့ၣ်ညါစ့ၢ်ကီးလၢကစၢ်အဘျုးအဖှိၣ်အဃိဒီး အဝဲစုဟူးခီၣ်ဂဲၤသ့, ဒီးပစံးဘျုးကစၢ်ဖးဒိၣ်လီၤ. ဒီးမုၢ်နံၤခါဆူညါ အဝဲဒၣ်ကဘၣ်လဲၤဒိးပျးဒံးအသး, တၢ်ခဲလၢာ်ကတလဲၤသးဘၣ်ဂ့ၢ်ဘၣ်ဝီ ဘၣ်လီၤဘၣ်စး ကသံကသီလၢ ကီၤလၤမ့ၢ်ဂ့ၤ, ပယီၤမ့ၢ်ဂ့ၤ, သူစွဲခဲလၢာ် ကမ့ၢ်တၢ်ဟဲခီဖျိသးလၢနၤ, သူစွဲဝဲကဘၣ်လီၤဖီဒ့, ဒီးထူၣ်ပျၢ် ကဘၣ်လီၤဘၣ်စးက့ၤဝဲ ဒ်လီၢ်လီၢ်ဒီးဟးကသ့က့ၤဝဲ, ကဒိးန့ၢ်ဘၣ်တၢ်သူၣ်ဖှံသးညီ ဃုာ်ဒီးဖိလံၤလၢဘၣ်အံးထွဲကွၢ်ထွဲကိးဂၤဒဲး ကစၢ်ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်သးဝံၣ်ဧၢ, လၢပတၢ်အိၣ်ဖှိၣ်ပူၤအံၤ လၢပဒီပုၢ်ဒီဝဲၢ်လၢဟဲအိၣ်တမှံၤဘၣ်ဖဲသ့ၣ်တဖၣ်, ဒီးနီၢ်နီၢ်န့ၣ်မ့ၢ်မိၢ်သးစၢ်ပၢ်သးစၢ်, ဒီးတနီၤမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤ, ဒီးတနီၤန့ၣ် မ့ၢ်ပှၤမၤမုၢ်ဆ့ၣ်အီၣ်မုၢ်ဂီၤ, သူၣ်ဘီၣ်သးစၢ် ဖိဒံဖိသၣ် အီၣ်နုၢ်အီၣ်ဆူ, တနီၤအိၣ်ဒံးလၢမိၢ်ဒၢလီၢ်ပူၤ, ကစၢ်ဆိၣ်ဂ့ၤဆိၣ်ဝါဘၣ် အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲး ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့န့ၣ်တက့ၢ်. ပၢ်သးဘိယွၤဧၢ, လၢပတၢ်အိၣ်ဖှိၣ် ပခရံာ်တၢ်အိၣ်ဖှိၣ်တဖုညါအံၤအပူၤ, ပသ့ၣ်ညါလၢကစၢ်ဘျုးဖှိၣ်ပအိၣ်ဒီးပခိၣ်ပနၢ်လီၤဆီဒီးတၢ်ပသရၣ်ဒိၣ်လီၤ. အဝဲဒၣ်ဒ်ဒီးလၢတၢ်ဟ့ၣ်လီၤသး ဒ်အမ့ၢ်ပှၤကွၢ်သိသးတဂၤအသိးန့ၣ်ဒီး ဟ့ၣ်လီၤသးလၢာ်လၢာ်ဆ့ဆ့, အိၣ်ဒီးတၢ်ဃဲၤတၢ်ဟး တဘျီဘျီလၢလီၢ်ယံၤ, တဘျီဘျီလၢလီၢ်ဘူၣ်, တဘျီဘျီလၢကအိၣ်ဒီးတၢ်လီၤဘှံးလီၤတီၤလီၤ. ကစၢ်ဟ့ၣ်ဆူၣ်ထီၣ်အဂံၢ်အဘါ, ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့လၢခီဖျိလၢတၢ်ဟ့ၣ်လီၤသးလၢတၢ်သးခုကစီၣ်အပူၤန့ၣ်ဒီး, ပှၤလၢနၢ်ဟူဘၣ်တၢ်သးခုကစီၣ်သ့ၣ်တဖၣ် ကဒိးန့ၢ်ဝဲဒီးကကဲထီၣ်သးတၢ်ဂံၢ်တၢ်ဘါဒီးကမၤအါထီၣ်ဝဲဒၣ်အဂီၢ်န့ၣ် ကစၢ်ဆိၣ်ဂ့ၤ အဝဲဒၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ် အဝဲဒၣ်ဒ်ပှၤဆၢထၢၣ်သဃဲအသိး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးဖိမုၣ်ဖိခွါဖိခံဂၤလၢဆံးဖိကတီၢ် တနံၤဒီးတနံၤ ကစၢ်ကဒုးဒိၣ်ထီၣ်အီၤ ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ တကးဒံးဘၣ် မိၢ်ပၢ်ဒီပုၢ်ဒီဝဲၢ် ခံခီယၢ်ခီ မ့ၢ်ပှၤမၤတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်လီၤ. ကစၢ်ကအိၣ်ဘၣ်လၢအဝဲသ့ၣ်အသိး ဟ့ၣ်ဂံၢ်ဟ့ၣ်ဘါအိၣ်ဆူၣ်အိၣ်ချ့ ပူၤဖျဲးဒီးကတၢ်ကီတၢ်ခဲတၢ်တြီမၤတံာ်တာ် အကလုာ်ကလုာ်မျိုးမျိုးန့ၣ် ကစၢ်ဧၢ ဆိၣ်ဂ့ၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤအလီၢ်သ့ၣ်တဖၣ်လီၤ. လီၤဆီဒၣ်တၢ် ပသရၣ်မူၡံအါ အဝဲဒၣ်အိၣ်ဖျဲၣ်ဆၢက့ၤတနံၤညါအံၤ ပှ့ၤနံၣ်တခီဒီးပတဲတသ့ဘၣ်, ပသ့ၣ်ညါလၢ နံၣ်ဆၢက့ၤအလီၢ်လီၤ. ကစၢ်ကဆိၣ်ဂ့ၤဆိၣ်ဝါအီၤ, အဝဲဒ်မ့ၢ်ပှၤမၤတၢ်သးခုကစီၣ်တဂၤ ဆၢထၢၣ်သဃဲဒီးဝၤသးဘိအသိးန့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်ချုးန့ၢ်နံၤအိၣ်ဖျဲၣ်ဆၢက့ၤအသိးန့ၣ် နံၣ်ခါဆူညါ ကစၢ်ကဆှၢကဒီးအီၤလၢ တၢ်မ့ၢ်တၢ်လဲၤခီဖျိ ဆၢကတီၢ်ခဲအံၤအိၣ်ဒီးချံယီၢ်ဒ့ချံသးလီၤ. ကစၢ်ဆိၣ်ဂ့ၤဆိၣ်ဝါအီၤ ပူၤဖျဲးဒီးတၢ်လီၤဘှံးလီၤတီၤ တၢ်ဆူးတၢ်ဆါ ဆၢကတီၢ်ဘၣ်ဒီး ကအိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဘၣ်ဘၣ် ထံၣ်ဘၣ်ဖိမ့ၢ်ပှဲၤဒီးတၢ်သူၣ်ခုသးခု မိၢ်ဒီးဖိကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒီးပထုကဖၣ်ဆၢဂ့ၤဘၣ်စ့ၢ်ကီးပသရၣ်သးလီၤ. အဝဲမ့ၢ်ပှၤလၢမၤတၢ်သးခုကစီၣ်လၢတၢ်အိၣ်ဖှိၣ်ပူၤတဂၤစ့ၢ်ကီး ကစၢ်ဟ့ၣ်ဂံၢ်ဟ့ၣ်ဘါအိၣ်ဆူၣ်အိၣ်ချ့လၢတၢ်လဲၤထီၣ်က့ၤလီၤခဲလၢာ် ကစၢ်ပၢဆှၢကဟုကယာ် ဃုာ်ဒီးဟံၣ်ဖိဃီဖိဒူၣ်ဖိထၢမိၢ်ပၢ်ဒီပုၢ်ဒီဝဲၢ်ခဲလၢာ် ကစၢ်ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်သးဝံၣ်ဧၢ, သ့ၣ်ညါဆၢကတီၢ်ခဲအံၤန့ၣ် မ့ၢ်ဒၣ်ဆၢကတီၢ်လၢတၢ်အ့ၣ်လိာ်ဆိးက့လိာ်လီၤ. ပှၤကလုာ်ဒူၣ်ဒီးပှၤကညီကလုာ်အါဖု လၢတၢ်အ့ၣ်လိာ်ဆိးက့လိာ်အပူၤလီၤ. ပသ့ၣ်ညါလီၤ နာ်သက့ ပမၤတသ့ဘၣ် ပပှၤကညီကလုာ်သ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ဝံသးစူၤတၢ်ဆီၣ်လီၤသး, အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, အိၣ်ဒီးတၢ်ပာ်ဒိၣ်ယွၤ, ကပျဲကစၢ်လဲၤတၢ်လၢအမဲာ်ညါ, ကပာ်ကစၢ်လၢနီၣ်ဂံၢ်တၢ ဒီးကရ့ဒီးကစၢ်, ကဟးဆှဲးလုၢ်အၢလၢ်သီ, ကဟးဆှဲးတၢ်အူတၢ်အီၣ်, ဒီးကမ့ၢ်ပှၤလၢအနာ်ယွၤနီၢ်နီၢ်, ဒီးတၢ်လၢအမုၢ်လၢ်တိာ်ပာ်တၢ်ဒုးလၢအဒုးသ့ၣ်တဖၣ် ကမ့ၢ်ဒၣ်ဝဲကစၢ်တၢ်မုၢ်တနံၤ ကဒိးန့ၢ်ဘၣ်က့ၤထံကီၢ်သဘျ့လၢပတဲ, ကစၢ်ပတဲဘၣ်ကစၢ်, ကစၢ်မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်ပပှၤကလုာ်ဒူၣ်သ့ၣ်တဖၣ် ခိၣ်နၢ်လၢအသူၣ်ကိၢ်သးကိၢ်အသူၣ်အၢသးသီတဂၤအံၤဒ်န့ၣ် ပမၤအီၤတသ့နီတမံၤဘၣ်. ပကွၢ်ထီၣ်တုၤကစၢ်အိၣ်လီၤ. အဝဲမ့ၢ်ပှၤသးကိၢ်တဂၤလီၤ. နာ်သက့ဒီး သ့ၣ်ညါလၢကစၢ်မၤဝဲသ့လီၤ. သးလၢအကိၢ်သ့ၣ်တဖၣ် ကစၢ်ကမၤကဒါက့ၤဆူ သူၣ်ဂ့ၤသးဝါ ကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဆၢကတီၢ်ခဲအံၤ အဝဲသူတၢ်စုကဝဲၤအါအါဂီၢ်ဂီၢ် ဒီးအိၣ်ဒီးအတၢ်ကလံၤကဟၣ်သ့ၣ်တဖၣ်လၢဟးလၢတၢ်ဖီခိၣ်သ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်အံၤမ့ၢ်ပှၤကညီတ့လီၤ. ပှၤပျံၤအလီၢ်တအိၣ်ဘၣ်. တၢ်လၢအဆိၣ်န့ၣ် အဝဲသ့ၣ်အတၢ်စုကဝဲၤန့ၣ် မ့ၢ်ဒၣ်တၢ်ထုကဖၣ်တၢ်ရ့ဒီးကစၢ် ဒီးမုၢ်တနံၤန့ၣ် ပသ့ၣ်ညါလၢတၢ်ပီးတၢ်လီလၢပှၤကညီမၤသ့ၣ်တဖၣ်န့ၣ် ကဟးဂူာ်ဟးဂီၤလၢ မုၢ်တနံၤဃီဒၣ်လဲာ်န့ၣ် ကစၢ်ကမၤစၢၤန့ၣ်တက့ၢ်. ပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိ လၢအိၣ်လၢတၢ်လီၢ်သကုၤဆးဒး, တနီၤန့ၣ်လဲၤအိၣ်လၢပှၤထံပှၤကီၢ် ထံအါဘ့ၣ်ကီၢ်အါဘ့ၣ်, တနီၤလၢထံဆၢကီၢ်ဆၢ, တနီၤလၢထံလီၢ်ကီၢ်ပူၤ လၢပီၣ်လဲၣ်ပီၣ်တြီၤ လၢကစၢၢ်ခံကလိကျါ လၢခူပူၤဝ့ၢ်ပူၤ ကစၢ်ကဆိၣ်ဂ့ၤဆိၣ်ဝါက့ၤ ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်ဒဲး မ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိလၢအသိးဒီးကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ကစၢ်ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ဟံၣ်ဖိဃီဖိဒူၣ်ဖိထၢဖိအစုအတၢ်ဖံးအီၣ်မၤအီၣ်တဒ်သိးဘၣ်. တနီၤမၤအီၣ်တၢ်လၢသ့ၣ်ခိၣ်ပှၢ်ပူၤလီၤ. တနီၤမၤအီၣ်တၢ်လၢဆီၣ်ကလီၤတၢ်ဖံးတၢ်မၤလီၤ. တနီၤမၤအီၣ်တၢ်လၢစံၣ်လၢပှဲၤ တၢ်ဖဲခုဖဲသံး တၢ်မၤတၢ်လၢပဒိၣ်ပပှၢ်တၢ်ဖံးတၢ်မၤ, တနီၤမၤတၢ်လၢတၢ်အိၣ်ဆူၣ်အိၣ်ချ့ဝဲၤကျိၤဘၣ်ကွၢ်ပှၤဆူးပှၤဆါ, တနီၤမၤတၢ်လၢ တၢ်ဖံးတၢ်မၤလၢရူလၢတ့သ့ၣ်တဖၣ်စ့ၢ်ကီးလီၤ. ကစၢ်ဆိၣ်ဂ့ၤဆိၣ်ဝါက့ၤ စုအတၢ်ဖံးအီၣ်မၤအီၣ် ဟံၣ်ဖိဃီဖိဒူၣ်ဖိထၢဖိလၢထံၣ်န့ၢ်စုတၢ်ဖံးတၢ်မၤသ့ၣ်တဖၣ်န့ၣ် ဖံးဝဲမၤဝဲ ဒီးကဘၣ်ဘျုးဘၣ်ဆိၣ်ဂ့ၤ ကအီၣ်ကုၢ်အီပှဲၤ ဒီးကမ့ၢ်ပှၤသ့ၣ်တဖၣ်လၢ သ့ၣ်ညါဆၢဂ့ၤကစၢ်ဘျုးဖှိၣ် စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ဒီးမၤလၤကပီၤဘၣ်ကစၢ်န့ၣ်တက့ၢ်. ပၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်ဒ်န့ၣ် ပသ့ၣ်ညါလၢအါဂီၢ်လီၤ. တၢ်ဆူးတၢ်ဆါန့ၣ်အိၣ်အကလုာ်ကလုာ်လၢပယၢၤထီၣ်ကိးထီၣ်တလၢာ်ဘၣ်လီၤ. ကစၢ်ဧၢ, ဆိၣ်ဂ့ၤဆိၣ်ဝါဘၣ်က့ၤ ပှၤဘၣ်ဆူးဘၣ်ဆါကယဲၢ် မ့ၢ်ပှၤဘၣ်ဆူးဘၣ်ဆါကိးဂၤဒဲး, ကစၢ်ကမၤဘျိးမၤဘျါက့ၤ ခီဖျိလၢကသံၣ်သရၣ်တၢ်ကူစါယါဘၣ် ကသံၣ်ကသီလၢ ဘၣ်တၢ်ဟ့ၣ်လီၤ, ကမ့ၢ်ဒၣ်ဝဲတၢ်ဟဲခီဖျိသးလၢကစၢ် ဒီးတၢ်ဆူးတၢ်ဆါသ့ၣ်တဖၣ် ကဘျိးက့ၤဘျါက့ၤဝဲ ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ် ကစၢ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်လၢနၤဟါဆၢကတီၢ်နၣ်ရံၣ်ဝဲန့ၣ် ပဝဲလၢဆူၣ်လီၤတီၤလီၤလၢကစၢ်ခီၣ်ထံးမဲာ်ညါသ့ၣ်တဖၣ် တၢ်လိၣ်ကအိၣ်စ့ၢ်ကီးလီၤ. ကစၢ်ထံၣ်သ့ၣ်ညါခဲလၢာ် ကစၢ်ကမၤလၢမၤပှဲၤဘၣ်န့ၣ်တက့ၢ်. ဒီးပဃ့တၢ်လၢကစၢ်လီၤ. တၢ်လိၣ်လၢထံကီၢ်ဂီၤမ့ၢ်ဂ့ၤ, တၢ်လိၣ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ပှၤတဂၤဒီးတဂၤမ့ၢ်ဂ့ၤ, ဟံၣ်ဒူၣ်ဃီထၢတဒူၣ်ဒီးတဒူၣ်မ့ၢ်ဂ့ၤ, ပှၤလၢဘၣ်ဆူးဘၣ်ဆါတၢ်လိၣ်သ့ၣ်တဖၣ်မ့ၢ်ဂ့ၤ, ခဲလၢာ်န့ၣ် ကစၢ်ကမၤလၢမၤပှဲၤတချုးလၢပယၢၤထီၣ်ကိး ကစၢ်သ့ၣ်ညါပတၢ်လိၣ်သ့ၣ်တဖၣ်ခဲလၢာ်လီၤ. ကစၢ်ကမၤလၢမၤပှဲၤက့ၤန့ၣ်တက့ၢ်. ပဃ့ထီၣ်ကိးထီၣ်တၢ်လၢနၤလီၤ. တမ့ၢ်လၢပတၢ်ဂ့ၤတၢ်ဝါ ဒီးပတၢ်တီတၢ်လိၤအဃိဘၣ်. လၢပခိၣ်သးဘိယ့ၣ်ၡူးခရံာ်အမံၤအဃိ ပဃ့နၤ, ဒီးပစံးဘျုးက့ၤနၤ, ဒီးပဒိးအးလီၤက့ၤပတၢ်အိၣ်မူလၢကစၢ်စုပူၤန့ၣ်လီၤ. ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, ခီဖျိလၢဖိခွါခရံာ်ကစၢ်အံၤ, ခီဖျိလၢပအိၣ်လၢအပူၤ, ဒီးကစၢ်ကဒုးလၢထီၣ်ပှဲၤထီၣ်ပှၤ, မၤနၢၤဟုၣ်တၢ်ဒီးအီၤ, တၢ်ဝံတၢ်ယိးလၢအအိၣ်ဒီးပှၤခဲလၢာ် ကစၢ်ကမၤဖှံထီၣ်က့ၤန့ၢ်ပှၤ, အဒိၣ်ကတၢၢ်သးတမံၤလၢအိၣ်လၢယ့ၣ်ၡူးပူၤကပၢတၢ်, ဒီးဟ့ၣ်လီၤက့ၤပှၤလၢကစၢ်အကလုၢ်ကထါ, တၢ်မ့ၢ်တၢ်တီလၢအမ့ၢ်ဒၣ် တၢ်သူၣ်ဒူသးဒူ, တၢ်စိတၢ်ကမီၤ, တၢ်အဲၣ်တၢ်ကွံ, တၢ်ဂၢၢ်တၢ်ကျၢၤသး, ဒီးပကအိၣ်လၢကစၢ်ပူၤဒီးဒိးပၢဒိးဆှၢသးလၢကစၢ်ကလုၢ်ကထါဒီးလဲၤတၢ်, မၤနၢၤတၢ်, ဘၣ်ဆိၣ်ဂ့ၤဆိၣ်ဝါ, ယွၤတၢ်ဆိၣ်ဂ့ၤကလီၤဘၣ်လၢထါညါကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤကိးဒံနီၢ်ဂၤဒဲးအလိၤ, ယွၤပှၤမုၣ်လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဟံၣ်ဒူၣ်ဃီထၢကိးဒူၣ်ဒဲး ကစၢ်ကမ့ၢ်ဟံၣ်ခိၣ်, ဒီးကမ့ၢ်ဟံၣ်မုၢ်ဃီပၢၤ ကစၢ်ဖိမုၣ်ခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒူၣ်ဖိထၢဖိလၢချုးန့ၢ်ဝဲဒၣ်တၢ်စံးဘျုးစံးဖှိၣ်, ဒီးတနံၤအံၤကစၢ်ဖိမုၣ်ခွါလၢနုာ်လီၤတၢ်ထုကဖၣ်ကိးဒ်နီၢ်ဂၤဒဲးလၢမ့ၢ်တၢ်ထုကဖၣ်တဲာ်နံၤ ကိးဂၤဒဲးအလိၤ, ဒီးအဒိၣ်ကတၢၢ်ပပှၤကလုာ်ပှၤကညီဒီးထံကီၢ်တဘ့ၣ်ကမ့ၢ်က့ၤကီၢ်ပယီၤလၢခရံာ်အဂီၢ်, တၢ်အိၣ်မူလၢပၢၤတံၢ်ထံကလ့ၢ်ဒ်မဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤ